Fringe theory. I was a teacher who couldn't keep up with her. မ့ၢ်လၢတၢ်ဆါဟံၣ်ခံနၤလီၤန့ၣ်န့ၣ် မ့ၢ်လၢ 40,000, တၢ်လၢဃုယ့ၢ်ဖဲလဲၣ်နီၤ ပမၤတၢ်မုၢ်ဆ့ၣ်မုၢ်ဂီၤပူၤလီၤ ယူၤကီၢ်ဒီးမ့ၢ်ဘုခ့သၣ်ကျိၤလီၤန့ၣ်န့ၣ်, တၢ်သ့ၣ်တဖၣ်န့ၣ်န့ၣ် ကျိၣ်စ့အီၤန့ၣ်န့ၣ်, အိၣ်ထဲန့ၣ်ဒီး ဟ့ၣ်ထဲန့ၣ် နာ်က့အီၤသ့ၣ်ဟီဒီး ယဟ့ၣ်လီၤတလၢာ်ဘၣ်, ဟ့ၣ်လီၤလၢခွံမၢဒီး ပစံၣ်အိၣ်ခွံမၢလီၤနီၤ နာ်က့သ့ၣ်လိၣ်ဘၣ်တၢ်ထုကဖၣ်လီၤနီၤ, နာ်က့သ့ၣ်ဒ်တၢ်ဆါဟံၣ်ဒ်ယတလဲၤလၢၤဘၣ်မးနီၤ, ယကကွၢ်ထွဲလီၤက့ၤ ယကစၢ်သးလၢဒၢးလီၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ, တဟါညါဒ်ကလဲၤလီၤအါအါဘၣ် ကလဲၤလီၤဝဲဒၣ်တၢ်ကစီၣ်ပိာ်ထွဲသးတစဲးတမှဲၤဖိဒီးအဝဲဒၣ် တၢ်ဂ့ၢ်တၢ်ကျိၤတဆံးတက့ၢ်လီၤမ့ၢ်နီၤ. အဘၣ်လဲၣ်န့ၣ် ပဝဲဒၣ်ပှၤကညီကီၢ်ပူၤန့ၣ် ပတၢ် update သ့ၣ်တဖၣ်န့ၣ် လၢပယီၤတၢ်မၤအၢမၤသီပှၤဒ်တမ့ၢ်လၢပဘၣ် focus ထဲန့ၣ်ဘၣ်. အဘၣ်လဲၣ်န့ၣ် ပတၢ်ပၢၢ်ဆၢအိၣ်ဝဲဒၣ် 77 နံၣ်န့ၣ် တမ့ၢ်လၢပယီၤသုးမီၤစိရိၤမၤနၢၤမၤဃီၣ်ပှၤဘၣ်. အဝဲကဲဒၣ်ပကစၢ်ခိၣ်နၢ်တကျိၤဘၣ်. ပကစၢ်ခိၣ်နၢ်မၤန့ၢ်ပယီၤတၢ်မၤ, ပကစၢ်ခိၣ်နၢ်ပၢနုာ်ပှၤလၢတၢ်သံအကီၢ်ပူၤအဃိန့ၣ် ပသံဘၣ်ဒီးပဟးအိၣ်ဘၣ်လၢပှၤထံပှၤကီၢ်လီၤ. အတမ့ၢ်နီၢ်ဆိလၢ အဝဲဒၣ် ပခိၣ်ပနၢ်ကျိၤဒီးပယီၤတၢ်မၤနၢၤမၤဃီၣ်ပှၤတခါ တမ့ၢ်ဘၣ်. အဃိသတးန့ၣ် ယအဲၣ်ဒိးဟဲတဲဝဲဒၣ်ဒီးကမျၢၢ်သ့ၣ်တဖၣ်န့ၣ် လၢတယံာ်ဘၣ်ဒ်ဆိကမိၣ်န့ၣ် သုကနၢ်ဟူဘၣ်ဝဲဒၣ် Harry ကဘၣ်တၢ်ပျၢ်ထီၣ်အီၤလီၤမ့ၢ်နီၤ. အဘၣ်လဲၣ်န့ၣ် ခီဖျိလၢ ကဲသိးဒီးလၢယပလၢၢ်ဘၣ်န့ၣ်မ့ၢ်နီၤ, ယသ့ၣ်ညါဘၣ်န့ၣ် အဝဲဒၣ်ထွံၣ်ဘျီၣ်မဲာ်တီသးနၢ, နတလိၣ်ဟဲ အဝဲဒၣ်နတလိၣ်ဟဲ comment ယၤဘၣ် အဘျုးတအိၣ်ဘၣ်. နမါတဂၤမးနဃုတဘၣ်ဘၣ် နဘၣ်ဟးဃုမၤပှၤဖိပှၤမါလီၤန့ၣ်. အဃိသတးန့ၣ် အဝဲဒၣ် ဘၣ်ဃးဒီးလၢတၢ်ဂ့ၢ်လၢယတဲလီၤဖဲမဆါကၢၤတခါန့ၣ်နီၤ, ခီဖျိလၢတၢ်ဂ့ၢ်လၢယတဲလီၤဖဲမဆါကၢၤတခါန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ဒးဘီန့ၣ် အကပျၢ်ထီၣ်က့ၤ Harry သ့, တၢ်ဂ့ၢ်မတၤဒ်လဲၣ်န့ၣ် ဖဲလၢယတဲလၢအဝဲသ့ၣ်လဲၤလၢယိၤကီၢ်ပူၤ ဖုၣ်ယၤသ့ၣ်ညါက့ၤဝဲဒၣ် ဖဲလၢယတဲလီၤတၢ်ကစီၣ်ဝံၤ ဖဲမဟါကၢၤအဃိန့ၣ် ဖုၣ်ယၤသ့ၣ်ညါက့ၤဝဲဒၣ်, အဃိန့ၣ် ဖုၣ်ယၤကစးထီၣ်စံးဝဲဒၣ် CCTV အဃိသတးန့ၣ်ဒီး အဝဲ ပကတဲလဲၣ် ကဖျါဝဲဒၣ်လၢ အဝဲသ့ၣ်ဟဲမၤဟးဂီၤဒၣ်ယိၤတၢ်သိၣ်တၢ်သီတကးဒံးဘၣ်န့ၣ် လၢ pro ဖျါပှၤဒၣ်ပှၤအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် ဖျါက့ၤဝဲဒၣ်လၢပှၤကညီလၢမ့ၢ်အိၣ်ဖဲနာ်က့န့ၣ် အိၣ်လၢယိၤကီၢ်ပူၤနာ်က့န့ၣ် ကမျၢၢ်န့ၣ်တူၢ်ဘၣ်က့ၤဒၣ်လၢတ safe ဘၣ်. ပှၤဟဲမၤသံမၤဝီတၢ်သ့ၣ် ပှၤတပျံၤတၢ်လၢၤဘၣ်. အဃိသတးန့ၣ် ဖုၣ်ယၤနာ်က့န့ၣ် အမံၤဟးဂီၤဖးဒိၣ်ညါလၢတၢ်ဂ့ၢ်တခါန့ၣ်န့ၣ်, အဃိန့ၣ်ဒီး အဝဲဒၣ် ဘၣ်ဃးဒီးလၢတၢ်ဂ့ၢ်ဝဲန့ၣ်န့ၣ် ကဲသိးဒီးလၢ ပတဲဒိ တရားခံ ပတဲဒိပှၤကညီလၢတူၢ်ဘၣ်တၢ်တဂၤန့ၣ်မ့ၢ်နီၤ, ဘၣ်သ့ၣ်သ့ၣ်န့ၣ် အမါအဘူးကတၢၢ်လၢကတူၢ်ဘၣ်တၢ်မ့ၢ်, ယဲယၤ ပှၤကညီယၤတဂၤယတၢ်ဆိကမိၣ်န့ၣ်မ့ၢ်, အမါတဂၤခီဖျိလၢကတူၢ်ဘၣ်တၢ်အဃိသတးန့ၣ်ဒီး ပှၤကညီလၢသ့ၣ်ညါထွဲတၢ်ခံဂၤတဂၤန့ၣ် ခီဒ်န့ၣ် အမါအဆွေမျိုးအဘူးအတံၢ်ဧါ မ့တမ့ၢ်ဒီး Harry အမိၢ်သ့ၣ်ဧါတဒူၣ်န့ၣ်မ့ၢ်နီၤ, ကဲသိးဒီးလၢပှၤသ့ၣ်တဖၣ်န့ၣ်န့ၣ် သုတလဲၤတီၣ်ထီၣ်တၢ်လၢ သုတလဲၤတီၣ်ထီၣ်တၢ်ဂ့ၢ်တၢ်ကျိၤတဂ့ၤ, ဒ်သိးဒီးလၢ အဝဲ သုတလဲၤမၤထီထီၣ်တၢ်လၢယိၤကီၢ်ပူၤလၢၤတဂ့ၤန့ၣ် ယဆိကမိၣ်န့ၣ် ဘၣ်သ့ၣ်သ့ၣ်န့ၣ် ဒးဘီကမၤက့ၤဝဲဒ်လဲၣ်န့ၣ် အကပျၢ်ထီၣ်က့ၤ Harry ဒီးဘၣ်သ့ၣ်သ့ၣ်ကတဲက့ၤဝဲဒၣ် အမါသ့ၣ်တဖၣ်န့ၣ်လၢ အမါမ့ၢ်ဂ့ၤ အဆွေမျိုးဖဲန့ၣ်တဂၤလၢကလူၤက့ၤ Harry တၢ်ဂ့ၢ်တၢ်ကျိၤတခါအံၤလၢယိၤကီၢ်ပူၤန့ၣ်မ့ၢ်နီၤ, လၢတဘၣ်တီၣ်ထီထီၣ်တၢ်ဂ့ၢ်လၢယိၤကီၢ်ပူၤလၢၤတဂ့ၤ မၤလၢၤတဂ့ၤ, အဝဲဒၣ်ကပျၢ်ထီၣ်က့ၤဝဲ Harry ဒီးကပာ်ဂ့ၤပာ်ဝါက့ၤအသးန့ၣ် တၢ်ဂ့ၢ်တခါန့ၣ်န့ၣ် လီၤတံၢ်လံ. ယဆိကမိၣ်န့ၣ်လၢကမၤက့ၤဝဲဒၣ်အပိၢ်စၢ်ယကဲန့ၣ်မ့ၢ်နီၤ. အဃိသတးန့ၣ် ယဲယၤဒုး အဟံၣ်ဖိဃီအဝဲသ့ၣ်တကပၤဘၣ်သးတီၣ်ထီၣ်တီၣ်ထီၣ်ဘၣ်တမ့ၢ်တၢ်ဂ့ၢ်ဘၣ်. ခဲခဲအံၤန့ၣ် Harry န့ၣ် မ့တမ့ၢ်လၢတၢ်ကစီၣ်နၢၤ မ့တမ့ၢ်လၢအဝဲသ့ၣ်လဲၤမၤကမၣ်တၢ်သိၣ်တၢ်သီဘၣ်န့ၣ် ခဲခဲန့ၣ် Harry န့ၣ် အိၣ်မူမးတအိၣ်မူဘၣ်လၢၤဘၣ်. အဝဲန့ၣ်တၢ်မ့ၢ်တၢ်တီလီၤ. ခီဖျိလၢတၢ်ကစီၣ်အနၢၤက့ၤ ဒီးအဝဲသ့ၣ်တၢ်အံၤန့ၣ် ဟဲဖျါထီၣ်တခါတခါတခါတုၤလၢယိၤပလံးနၢ်ပူၤ တုၤလၢယိၤပၢၤကီၢ်နၢ်ပူၤလၢအဝဲသ့ၣ်လဲၤမၤဝဲလဲၤဖီၣ်တၢ်ပှၤတဂၤန့ၣ် အိၣ်လၢယိၤကီၢ်ပူၤညါအဃိန့ၣ် လၢတၢ်ဂ့ၢ်တခါန့ၣ်န့ၣ် အဝဲသ့ၣ်န့ၣ် ခဲခဲအံၤန့ၣ် ဒးဘီန့ၣ်မ့ၢ်နီၤ. ယဲယတၢ်ဆိကမိၣ်တဂၤန့ၣ် လၢယတဲလီၤတၢ်ကစီၣ်ဖဲမုၢ်အကၢၤလၢနၢ်ဟူဝဲဒၣ်လၢ အဝဲဒၣ်ယဖုၣ်ယဲၢ်လဲၤစံးတၢ် ဒီးအဝဲဒၣ်ဖုၣ်ယဲၢ်ကိးဝဲဒၣ်ပလံးလၢယိၤကီၢ်ပူၤ လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ယဲယၤတဂၤယတၢ်ဆိကမိၣ်န့ၣ် တယံာ်လၢၤဘၣ် တနံၤညါအံၤ မ့တမ့ၢ်ဘၣ်န့ၣ် ခဲမုၢ်ဆ့ၣ်ဒုး အကဘၣ်ဆဲးပျၢ်ထီၣ်သး အဝဲ Harry လီၤမ့ၢ်နီၤ. တကးဒံးဘၣ်န့ၣ် ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢကဒိန့ၢ် Harry အတၢ်ဂီၤတၢ်ဖီၣ်ဒုးဒိဝဲတဘူၣ်ဒံးဘၣ် တၢ်ပှၤတဂၤန့ၣ် အမဲာ်သၣ်တလီၤဂာ်ပှၤကညီဒံးဘၣ် အစုအခီၣ်တလီၤဂာ်ပှၤကညီဒံးဘၣ် အဃိသတးန့ၣ် မ့ၢ်ဒိထီၣ်ဘျီန့ၣ် ကဲသိးပတဲလီၤတၢ်လၢမၤဒၢၣ်မၤလီၤန့ၣ် အတဘၢလၢၤဘၣ်မ့ၢ်နီၤ. လၢတၢ်သ့တၢ်ဘၣ်ဒုးအကဆီၣ်က့ၤဝဲဒၣ်ဒ်လဲၣ်န့ၣ် တၢ်လၢဒးဘီသ့ၣ်န့ၣ် အဝဲသ့ၣ်န့ၣ် တၢ်အိၣ်မူန့ၣ်ကလံၤကစ့ၣ်မ့ၢ်နီၤ. အကလံၤကစ့ၣ်အဃိသတးန့ၣ် အဝဲဒၣ်အကလံၤကစ့ၣ်အဃိသတးန့ၣ် အဝဲ အဝဲသ့ၣ်အတၢ်အိၣ်မူန့ၣ် အကလံၤကစ့ၣ်အဃိသတးန့ၣ် ကဲသိးဒီးလၢ တၢ်ကစီၣ်လၢ စကဲမူတဲလီၤန့ၣ် သုတမ့ၢ်ကဲသိးစကဲမူတဲတဂ့ၤ ဒ်သိးဒီးဆိကမိၣ်ကမၣ်အဝဲသ့ၣ်တဂ့ၤန့ၣ် တၢ်လၢအဝဲသ့ၣ်ကမၤဝဲဒၣ်န့ၣ် မ့ၢ်တၢ်မနုၤလဲၣ်. အဝဲကဒိးဟးထီၣ်က့ၤ Harry လၢဆံးတိပူၤ, ဝံၤလီၤကပာ်ဒုးအိၣ်ဝဲဒၣ်ဖဲအဝဲသ့ၣ်ကျါန့ၣ် တသီခံသီ, တုၤလၢအတၢ်ပူၤလီၢ်သ့ၣ်တဖၣ် အခီၣ်သ့ၣ်တဖၣ်လီၤစှၤ, ဘျီဒုန့ၣ် အကဆ့ၣ်နီၤအီၣ်သကိးတၢ်ဆီတဘ့ၣ်, ဝံၤလီၤဒုန့ၣ်န့ၣ် အဝဲကဆ့ၣ်နီၤတဲသကိးလၢ Harry လၢကက့ၤမၤသကိးတၢ်တပူၤဃီ, ဘျီဒုန့ၣ်န့ၣ် တၢ်မၤလၢအဝဲမၤဝဲဒၣ်ခီဒုန့ၣ် အတဖျါဒ်သိးဒီးလၢအမၤဝဲလၢၤဘၣ် ကဲသိးကဖျါဂ့ၤဒီး, ဘျီဒုန့ၣ်န့ၣ် အဝဲဒၣ်ကတဲဝဲဒၣ်လၢ ဘျီန့ၣ်ကမၢဒၣ် Harry အဝဲဒၣ်ဃ့ဝံသးစူၤအီၤ, ကယဲၢ်မ့ၢ်လၢပှၤလဲၤမၤဒၢၣ်မၤလီၤယၤမ့ၢ်ဂ့ၤ, ပှၤလဲၤဖီၣ်ယၤလၢအဝဲဒၣ် ပှၤလဲၤမၤဒၢၣ်မၤလီၤယၤမ့ၢ်ဂ့ၤ, ပှၤလဲၤဖီၣ်ယၤလၢ အဝဲပကတဲယဲလဲၣ်, လၢယိၤကီၢ်ပူၤသ့ၣ်တဖၣ်န့ၣ်မ့ၢ်ဂ့ၤန့ၣ် ခီဖျိလၢယတၢ်ကမၣ်အိၣ်အဃိသတးန့ၣ်, ခီဖျိလၢယတၢ်ကမၣ်အိၣ်အဃိသတးန့ၣ် ပှၤလဲၤဖီၣ်ယၤလီၤ, ခီဖျိလၢယတဲကမၣ်ဘၣ်ကၠီဒးဘီအဃိန့ၣ် ပှၤလဲၤဖီၣ်ယၤလီၤ, တၢ်သ့ၣ်တဖၣ်န့ၣ်န့ၣ် ယဘၣ်တဲဆိဘၣ်လဲၣ်ဒၣ်ကဟဲထီၣ်ယဲန့ၣ်လီၤ. တၢ်လၢယၤန့ၣ် ယ predict တၢ်န့ၣ် တၢ်မ့ၢ်တၢ်တီလီၤ. တၢ်လၢယၤန့ၣ် ယမ့ၢ်တဲတၢ်န့ၣ် အဝဲကဲထီၣ်သးလီၤ. ယသ့ၣ်ညါမ့ၢ်နီၤ. အဘၣ်မတၤဒုအဃိသတးလဲၣ်န့ၣ် လၢညါခါ ယတဲလီၤဝဲဒၣ်ဘၣ်ဃးဒီးလၢဆီဒံၣ်တၢ်ဂ့ၢ်, ခဲခဲန့ၣ်လၢသုးက့ဃုန့ၣ် KTLA န့ၣ် အီၣ်ဟုၣ်ဒၣ်ဆီဒံၣ်, မ့ၢ်လၢ KNLA အီၤဒ်န့ၣ် အီၣ်ဟုၣ်ဒၣ်ပှၤဆီ. အဃိသတးန့ၣ် သုးက့ဃုန့ၣ် တၢ်ဒုးယဲၢ်နံၣ်အတီၢ်ပူၤန့ၣ် တဖျိးစိဘၣ် ခီဖျိလၢဘၣ်ဟးအီၣ်ဟုၣ်အီၣ်ဆီဒံၣ်ဒီး ဘၣ်ဟးအီၣ်ဟုၣ်အီၣ်ပှၤဆီလီၤဒီး, အဃိသတးန့ၣ် အဃိန့ၣ်လၢတၢ်ဂ့ၢ်တခါအံၤန့ၣ် Harry ဒုတယံာ်လၢၤဘၣ်ဒု တၢ်ကပျၢ်ထီၣ်အီၤလီၤ. အဘၣ်လဲၣ်န့ၣ် ဘၣ်မၤအိၣ်မဲာ်မၤအိၣ်နါလၢပှၤဖိအမါက့ၤ, ဘၣ်မၤအိၣ်မဲာ်အိၣ်နါလၢကမျၢၢ်က့ၤ, ဒီးဘၣ်မၤအိၣ်မဲာ်အိၣ်နါဒီး အဝဲဒၣ် ပကတဲလဲၣ် တၢ်တဲလၢပတဲလီၤလၢ social media အပူၤသ့ၣ်တဖၣ်အံၤန့ၣ် သုတဖျါဒ်သိးဒီးလၢ ပတဲတဂ့ၤန့ၣ် အဝဲသ့ၣ်ကမၤဝဲဒၣ်ဒ်န့ၣ် တၢ်လၢအဝဲသ့ၣ်န့ၣ် အတၢ်အိၣ်မူအသကဲးပဝးန့ၣ် ဒ်သိးဒီးလၢပယီၤသုးမီၤစိရိၤလီၤအဃိသတးန့ၣ် တၢ်မၤလၢအဝဲသ့ၣ်မၤဝဲဒၣ် ဒီးအဝဲဒၣ် အဝဲဒၣ်တၢ်မၤလၢအဝဲသ့ၣ်မၤဝဲဒၣ်သ့ၣ်တဖၣ်န့ၣ်န့ၣ် အဝဲ ကဖျါက့ၤဝဲဒၣ်လၢပကတဲကလဲၣ် အဂ့ၤမးတကပၤမးနီၤ အဝဲန့ၣ်န့ၣ် တၢ်မ့ၢ်တၢ်တီတၢ်လီၤတံၢ်လီၤဆဲးလီၤ. ခဲခဲအံၤန့ၣ် ခီဖျိလၢ နသုမ့ၢ်တနာ်ယၤန့ၣ် ခီဖျိလၢယတဲလီၤဘၣ်ဃးဒီးလၢယိၤပလ့း လဲၤစံးကွၢ်တၢ်လၢအဝဲသ့ၣ်လဲၤမၤဟးဂီၤဒၣ်ယိၤတၢ်သိၣ်တၢ်သီတခါန့ၣ်န့ၣ် ကဲဒၣ်အမိၢ်ဖးဒိၣ်တခါညါ လၢတၢ်ဂ့ၢ်တခါန့ၣ်န့ၣ် အဖိအမါမ့ၢ်ဂ့ၤ, အမံၤပှၢ်မ့ၢ်ဂ့ၤ, အမိၢ်မ့ၢ်ဂ့ၤ, အဆွေမျိုးမ့ၢ်ဂ့ၤ, မ့ၢ်လဲၤတီၣ်ထီၣ်တဂၤဂၤမး, အခီပညီန့ၣ် ပှၤဟံးန့ၢ်ဒးဘီသ့ၣ်အရ့သ့လၢဟဲမၤဟးဂီၤတၢ်လၢယိၤကီၢ်ပူၤအဃိန့ၣ်ဒီး တၢ်လၢအဝဲသ့ၣ်ကဘၣ်မၤကဒါန့ၣ် ခဲခဲန့ၣ် အပ့အယူၤန့ၣ်လၢ လဲၤတီၣ်ထီၣ်ပှၤတဂ့ၤ, ပကဲပှၤကညီပနၢ်ပၢၢ်လီၤပသး, အဃိသတးန့ၣ် ပကပျဲထီၣ်က့ၤနဖိခွါ, ပကပျဲထီၣ်က့ၤနဖိခွါအဖီခိၣ်န့ၣ် အဝဲဒၣ်မၢနဖိခွါန့ၣ် တဲဘၣ်က့ၤ ပှၤကညီလၢယိၤကီၢ်ပူၤလၢတီၣ်ထီၣ်ပာ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လဲၤဖျဲးကွံာ် ကဲကဲန့ၣ်မ့ၢ်နီၤ. ယဲအဖိအမါလဲၤတီၣ်ထီၣ်တလဲၤတီၣ်ထီၣ်ဒီး ယတသ့ၣ်ညါဒံးဘၣ်. ဒီးကဲသိးဒီးလၢ ပှၤလဲၤစစ်ဆေးတၢ်ခီဒ်န့ၣ် ယသ့ၣ်ညါဘၣ်လၢပှၤလဲၤစစ်ဆေးသးပှၢ်ဒံးလီၤ. ယပှၤလဲၤသ့စစ်ဆေးမတၤဒီး ယတသ့ၣ်ညါတၢ်မတၤ တၢ်ဂ့ၢ်တၢ်ကျိၤတခါဒီး ဟဲကဲထီၣ်သးလၢ သးပှၢ်သ့ၣ်ညါက့ၤလံ, ဒီးယိၤသုးနာ်က့ဟဲလီၤစစ်ဆေးက့ၤဝဲဒၣ်တၢ်ဂ့ၢ်တခါန့ၣ်လံအဃိသတးန့ၣ် လၢတၢ်ဂ့ၢ်တခါန့ၣ်န့ၣ် တၢ်လၢအဝဲသ့ၣ်ကမၤဘၢက့ၤဝဲဒၣ်အခံ, တၢ်လၢအဝဲသ့ၣ်ကမၤဂ့ၤထီၣ်က့ၤအသးန့ၣ် ကအိၣ်ဝဲဒၣ်ကျဲတဘိအံၤလီၤ. အဃိန့ၣ် ကပျၢ်ထီၣ်က့ၤ Harry, တၢ်ဂ့ၢ်လၢယိၤကီၢ်ပူၤလၢပှၤမ့ၢ်လဲၤတီၣ်ထီၣ်ဘၣ်ဖုးမ့ၢ်ဂ့ၤ, ပှၤကဘၣ်လဲၤဖျဲးကဒါက့ၤ, ပှၤမ့ၢ်တတီၣ်ဘၣ်ဖုးမ့ၢ်ဂ့ၤ လဲၤတီၣ်ထီၣ်လဲၤတဂ့ၤ. အဝဲသ့ၣ်အတၢ်ရဲၣ်တၢ်ကျဲၤမ့ၢ်နီၤ, အဝဲန့ၣ်န့ၣ် တၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ် အလီၤတံၢ်လီၤဆဲးလီၤ. ပကဘၣ်တဲအါနမးအံၤအသီတအိၣ်ဘၣ်. ဝံၤလီၤဒ်န့ၣ် မၤဝဲဒၣ်ကဲန့ၣ် မ့ၢ်လီၤဒ်န့ၣ် ကဖီအီၣ်သကိးဝဲဒၣ်ဆီညၣ်, ဝံၤဘျီဒ်န့ၣ်န့ၣ် ကတဲဝဲဒၣ်ဒ့ဖိ Harry ဟဲက့ၤမၤသကိးတၢ်က့ၤလၢကၠီ, ပကခးသကိးပယီၤသုးမီၤစိရိၤ, ပကမၤတၢ်ဝဲအံၤဝဲအံၤ, တုၤလၢအဝဲန့ၣ်မ့ၢ်ဝံၤဘျီဒ်န့ၣ်န့ၣ် တၢ်လၢအဝဲသ့ၣ်ကမၤဒၣ် next န့ၣ် မ့ၢ်တၢ်မနုၤလဲၣ်, ကဆှၢထီၣ်ဝဲဒၣ် Harry လၢ အဝဲဒၣ်ကခဲန့ၣ်ထီၣ်ဒၣ်, အဝဲသ့ၣ်ထီၣ်ဒၣ်ဝီၤလ့ၤစခါ, အဃိန့ၣ် ကဆှၢထီၣ်ဒၣ်လၢ အဝဲကဆှၢထီၣ်ဒၣ် Harry လၢဝီၤလ့ၤစခါန့ၣ် ကဆှၢလၢတၢ်မဲာ်ညါကတၢၢ်လၢတၢ်သံအကျဲ, မ့ၢ်တဆှၢလၢဝီၤလ့ၤစခါဘၣ်န့ၣ် ကဆှၢလၢကီၢ်ကရံး လၢတၢ်မဲာ်ညါ လၢကဘၣ်လဲၤမၤသံလီၤအသးဒ်သိးဒီးလၢကၠီကီၢ်ကညီသ့ၣ်တဖၣ်န့ၣ် သုနီၣ်ဘၣ်ဒံးဧါ. ဆီဒံၣ်တၢ်ဂ့ၢ်န့ၣ်, ဆီဒံၣ်တၢ်ဂ့ၢ်န့ၣ် ကီၢ်ကညီန့ၣ် ပှၤတဲလၢပှၤက့ၤမၤသကိးလီၤညီမ့ၢ်ယါ, က့ၤမၤသကိးတၢ်သၢသီလီၤနထံၣ်ဧါ. သုနီၣ်ဘၣ်ဒံးဧါ. က့ၤမၤသကိးတၢ်သၢသီဝံၤအလီၢ်ခံန့ၣ် အဝဲဒၣ်လဲၤထီၣ်လၢတၢ်မဲာ်ညါန့ၣ် သံတထံၣ်ဃီလီၤနထံၣ်ဧါ. အဃိသတးန့ၣ် ပမ့ၢ်က့ၤဆိကမိၣ်ကဒါက့ၤန့ၣ် တၢ်သ့ၣ်တဖၣ်လၢ အဝဲသ့ၣ်မၤဝဲဒၣ်န့ၣ်မ့ၢ်နီၤ, ကပာ်ဖျါလၢ သုးကမျၢၢ်မဲာ်ညါလၢအဲၣ်လိာ်သးကွံလိာ်သး, အန့ၣ်တမ့ၢ်ဘၣ်, ကကျဲၤကူၣ်သံပှၤညီ လၢတၢ်မဲာ်ညါန့ၣ် လၢက့ၤမၤသကိးတၢ်, အဝဲဒၣ်ဘျီန့ၣ် Harry အီၤဒုး အသးသမူဒီတဖျၢၣ်ညါဒီး တၢ်လၢအကဘၣ်မၤဒုး ကၠီဒးဘီဒုး ဟဲသးဟဲအိၣ်ဖဲန့ၣ်ဒုး ကွၢ်ထွဲသးဂ့ၤဂ့ၤလီၤ. တမၤတၢ်မၤလီၤယၤဘၣ်. အဝဲဒၣ် ဇိတၢ်ဘိန့ၣ် အကဲဒၣ်ခိၣ်နၢ်လၢအဂ့ၢ်လိၤ, တၢ်လၢ Harry ကဘၣ်တဲဝဲဒၣ်န့ၣ် တၢ်ဂ့ၢ် တၢ်တဲတဒူၣ်န့ၣ်လီၤဒီး အဃိသတးန့ၣ် တၢ်ဂ့ၢ်တခါန့ၣ်တခါလၢယကဟဲ update ကဒါသုဘၣ်ဃးဒီးလၢယတဲလီၤလၢ လဲၤမၤဟးဂီၤဒၣ်လၢယိၤကီၢ်ပူၤ ဒ်သိးဒီးလၢ Harry အိၣ်တကပၤန့ၣ် ပှၤလဲၤတဲလၢယိၤပလ့ၤတဂ့ၤ, အသ့ၣ်သ့ၣ် အသံသ့ၣ်သ့ၣ်တဒူၣ်န့ၣ်န့ၣ် သုတမၤထီထီၣ်တၢ်တဂ့ၤ အဂီၢ်န့ၣ် တၢ်လၢအဝဲသ့ၣ်ကဘၣ်မၤက့ၤဝဲဒၣ်န့ၣ် ကျဲလၢယတဲဝဲတၢ်တဘိအံၤလီၤ. အဃိန့ၣ် လၢညါခါယတဲလီၤလၢ social media အဖီခိၣ်သုတနီၣ်ဘၣ်လၢယၤ, ယတဲလၢဒၣ်ဘီမၤဒၢၣ်ဝဲဒၣ် ပှၤကညီလၢလၢက့ၤဖီၣ်လၢဖီအီၣ်ဆီဒ်န့ၣ် ဘံစၢပၠးဝဲဒၣ်အစုလၢအချၢ, ဘံစၢပၠးဝဲဒၣ်အခီ ပာ်ဝဲဒၣ်လၢကါပူၤ က့ၤကၠီၤဝဲဒၣ်, ဒီးမ့မ့ၢ်လၢ အတၢ်တဲအါတၢ်တဂၤခံဂၤခီဒ်န့ၣ် ပှၤကညီလၢအတၢ်တဲအါတၢ်တဂၤခံဂၤခီဒ်န့ၣ် မၤဒၢၣ်မၤလီၤယီၢ်ဝဲဒၣ်လၢခီၣ်ဖံးပိကဲအံၤကဲနုာ်, ဒီးယၤယနီၢ်ကစၢ် တဲလီၤလၢ social media အဖီခိၣ်လၢဒၣ်ဘီက့ၤဖီၣ်ပှၤကညီန့ၣ် မၤဒၢၣ်မၤလီၤပှၤကညီ, အဃိသတးန့ၣ်ဒီး အဝဲဒၣ်မ့ၢ်လၢဖုလၢအခိၣ်ဝါတဂၤန့ၣ် လၢဝဲဒၣ်အမဲာ်သၣ်တထံၣ်, တၢ်မၤသး အဝဲဟဲပာ်ဖျါထီၣ်ဝဲဒၣ်လၢ social media အဖီခိၣ်န့ၣ် လၢဖုလၢတလၢဝဲဒၣ်ဘၣ် အတလၢဝဲဒၣ်အမဲာ်သၣ်ဘၣ်တဂၤန့ၣ်ထံဧါ, အီၣ်သကိး အီသကိး လီၤဝဲတဂၤဒီးအိၣ်လၢပှၤကျါဘျီဒီးဘၣ်တဲယဲလီၤ, ဒၣ်ဘီဒုးအဲၣ်သးဂ့ၤမး, ဒၣ်ဘီယဖိဒိၣ်ခွါတဂၤအံၤဒုး, အဝဲဒၣ်ကွၢ်ထွဲသးဂ့ၤဂ့ၤလိၤ, ပှၤကညီလၢထူတံၢ်ဝဲမၤဒၢၣ်ဝဲ, အဝဲဒၣ်ဂုာ်ဃံလီၤမၢ်တဒူၣ်န့ၣ်ခီဒုး တမ့ၢ်ကပၠးလီၤဝဲဒၣ်လၢတၢ်ဂီၤပူၤဒီး, ဖဲတၢ်တဘျီန့ၣ်န့ၣ် အဝဲသ့ၣ်ပၠးလီၤတၢ်ဝံၤန့ၣ်သုထံၣ်ဧါ, ဘျီန့ၣ်ပျၢ်ပှၤတဂၤအံၤ, လၢပှၤလဲၤအီၣ်ဟုၣ်အီၣ်ဆီဒံၣ်အကျါန့ၣ် အပၢ်ယဲအံၤ ပှၤတဂၤအံၤ ပှၤတဂၤအံၤန့ၣ် ခဲခဲန့ၣ် က့ၤကဲက့ၤကမျၢၢ်လီၤပျံၤတီၢ်တၢ်လံ အဝဲခးပယီၤအနံၣ်ပှဲၤပှဲၤအံၤ မၤတၢ်ပၢၢ်ဆၢနံၣ်ပှဲၤပှဲၤန့ၣ် အတပျံၤတီၢ်တၢ်နီတဘျီဘျီဘၣ်. တုၤလၢလဲၤအီၣ်ဘၣ်လဲၤဖီၣ်အီၣ်ဝဲဒၣ်ဆီဒံၣ်ဝံၤဘျီဒ်န့ၣ်, ပှၤမၤဒၢၣ်န့ၣ် အဂုာ်ဃံက့ၤနုာ်လီၤလၢဟၢဖၢပူၤန့ၣ်သၢဘ့ၣ် ကလဲၤတၢ်ဆါဟံၣ်စ့တအိၣ်ဘၣ်န့ၣ် မၤဝဲဒၣ်လၢအဝဲဒၣ်တၢ်အူတၢ်ဖီတယီလီၤ, ဘၣ်မၤဝဲဒၣ်. အန့ၣ်န့ၣ် ဒၣ်ဘီန့ၣ် ပာ်ဖျါထီၣ်တၢ်ဖါတံၢ်တဂၤန့ၣ် လၢအကွၢ်ထွဲဖါတံၢ်တဂၤန့ၣ်န့ၣ်, အအဲၣ်ဘၣ်ဖါတံၢ်တဂၤန့ၣ်န့ၣ် မၤဝဲဒၣ်ကဲအံၤကဲန့ၣ်မ့ၢ်နီၤ. အဃိသတးန့ၣ်အံၤ, တမၤဒၢၣ်ပှၤကညီဘၣ်, ပှၤတဂၤအံၤန့ၣ် အတီၢ်လီၤအကစၢ်သး, အတီၢ်လီၤအကစၢ်သးအဃိသတးန့ၣ် အဂုာ်ဃံက့ၤနုာ်လီၤလၢအကိာ်ပူၤသၢဘ့ၣ်. အဆီဒံၣ်တၢ်ဂ့ၢ်လီၤ, ဆီဒံၣ်န့ၣ်နာ်က့တမ့ၢ်လၢ ပှၤလဲၤအီၣ်ဟုၣ်အီၣ်ဒၣ်ဘီဆီဒံၣ်ဘၣ်, ပှၤလဲၤဃ့အီၣ်လၢ အဝဲဒၣ်စဲးပူၤလီၤ. ဒီးစဲးကစၢ်တဲလၢ ခီပရၤသုးကျိၤန့ၣ် မၢလီၤပာ်လံ ဝဲတဂၤဒူၣ်အီၤဒုးတဲအီၤဒုးလၢ မၢလီၤပာ်ထီၣ်ဝဲဒိးဟီၣ်ပှၤဟ့ၣ်ပှၤယဲၢ်ကး ပခ့ၣ်သုပှၤကပှ့ၤအီၣ်လီၤမး, တမ့ၢ်လၢနီၢ်ဆိပှၤလဲၤဃ့အီၣ်ဘၣ်. အဃိသတးန့ၣ် တမံၤဂ့ၤတမံၤဂ့ၤ ခီဖျိလၢပှၤဘၣ်သးဃုနတၢ်ကမၣ်, ပှၤအဲၣ်ဒိးမၤပျီမၤရှဲနၤ, ပှၤကလဲၤခးနၤထူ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  ပှၤခးတဘူၣ်ဘၣ်, ပှၤကဘၣ်ဟးဃုထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါခါလၢပှၤအိၣ်ဒီး reason လၢကမၤနးမၤဖှီၣ်နၤ. အဃိသတးန့ၣ် မ့ၢ်ဝဲဒၣ်လၢပှၤလဲၤဆီဒံၣ်ယဲၢ်ကးန့ၣ် ပှၤကညီအဂၤ 10 ဘျဲၣ်, ပှၤကညီအဂၤ 10 ဘျဲၣ်တကးဘၣ်န့ၣ် လၢခံတနံၤန့ၣ် ဟဲဖီၣ်ထးန့ၣ် ပှၤကညီအဂၤ 20 ဘျဲၣ်, ကျိၤခိၣ် 20 ဘျဲၣ်န့ၣ် တဟ့ၣ်လီၤကဒါနီတခိၣ်ဘၣ်အယ့ပူၤန့ၣ် မၤဒၢၣ်ဒၣ်ပှၤတဂၤတုၤလၢအဂုာ်ဃံသၢဘ့ၣ်က့ၤနုာ်လီၤနီၤ. အဃိသတးန့ၣ် ဝဲဒၣ်ပှၤန့ၣ် ပတတူၢ်လိာ်ပှၤကညီလၢအမဲာ်သၣ်လီၤဂာ်ပှၤလံၣ်ဃၣ်ဘၣ်နဟါ, ပှၤကညီလၢအမဲာ်သၣ်လီၤဂာ်ပှၤလံၣ်ဃၣ်န့ၣ် ပတဲဒိးထီၣ်လၢပ live ခိၣ်ဘၣ်, ပ phone ဃၣ်ကနုာ်လီၤ. နမဲာ်သၣ်န့ၣ်နးန့ၣ်မးန့ၣ် တၢ်လံၣ်ဒံး, လဲၤမၤ က့ၤမၤဂ့ၤထီၣ်လၢယိၤကီၢ် က့ၤဖူဘှ့ဘျ့ထီၣ် မ့ၢ်ကမၣ်ဟဲထီၣ် live ခိၣ်လၢယၤ ထွံၣ်ဘျီမဲာ်. အဝဲဒၣ်အဃိသတးန့ၣ် အအံၤ ပှၤတမၤဒၢၣ်ပှၤညီဘၣ်, ပှၤတဲဒၣ်အံၤ ပှၤဂုာ်ဃံသၢဘ့ၣ်လီၤနုာ်လီၤ. ဝံၤဘျီဒ်န့ၣ် တုၤလၢခံန့ၣ် တပျဲဟဲက့ၤပှၤညီဘၣ်, တပျဲဟဲက့ၤပှၤညီဘၣ် ဝံၤဘျီဒ်န့ၣ် အဝဲသ့ၣ်မၤဝဲဒၣ်ကလဲၣ် ခံသီသၢသီဝံၤအလီၢ်ခံန့ၣ် တဲဝဲဒၣ်လၢ ပှၤသ့ၣ်တဖၣ်အံၤန့ၣ် ဟးက့ၤနုာ်လီၤမၤသကိးက့ၤတၢ်လၢပဝဲဒၣ် KNDO လံ. ဘၣ်ဆၣ်သနာ်က့ ပှၤကညီလၢဟဲက့ၤမၤသကိးတၢ်ဒီးနၤန့ၣ် နကဘၣ်လဲၤဖီၣ်အီၤလၢတၢ် အဝဲဒၣ် နကဘၣ်လဲၤဖီၣ်အီၤလၢ တၢ်ဂ့ၢ်တၢ်ကျိၤတခါခါ နဘၣ်က့ၤမၤဒၢၣ်မၤလီၤမး အဘၣ်ဟးက့ၤလၢနအိၣ်လၢ်. မ့တမ့ၢ်ဘၣ် ပှၤမ့ၢ်ဘၣ်သးက့ၤလၢနအိၣ် ပှၤအိၣ်သုးက့ဃုဒ်သိးလီၤ ပှၤက့ၤ join KNDO သုးရ့ၣ်ဃီၤဖးယံာ်လံသၢ. တုၤလၢဟးမၤဒၢၣ်မၤလီၤပှၤညီ ဟးမၤက့ၤတဘၣ်လီၤဘျီဒုန့ၣ် အပျဲၢ်ဒုန့ၣ် ဘၣ်သးဟဲက့ၤလၢယအိၣ်အဃိန့ၣ်လၢ အဝဲသ့ၣ်ပဘၣ်ကူၣ်ထီၣ်တၢ်ကူၣ်ယဲအံၤ ယကတဲသု ပှၤတၢ်ပှၤကညီလၢအ copy ဝဲဒၣ်ပယီၤထံရူၢ်ကီၢ်သဲးန့ၣ်မး အတၢ်ဖံးတၢ်မၤဒ်သိးဒီးပယီၤသုးမီၤစိရိၤအကလံၤကစ့ၣ်လီၤ. သုနီၣ်ဘၣ်ဒံးဧါ, ဗိုလ်ချုပ်အောင်ဆန်း တဲဝဲဒၣ် ပကလဲၤဟံးန့ၢ်တၢ်သဘျ့, ပကလဲၤဟံးန့ၢ်တၢ်သဘျ့လၢအဝဲဒၣ်ဟၢ England အိၣ်မ့ၢ်ဧါ, သုတလိၣ်လဲၤဘၣ်, အဝဲဒၣ်ပကလဲၤလီၤဝံၤလီၤန့ၣ် ပကဟဲက့ၤဟ့ၣ်လီၤသု, အဝဲဒၣ် ဝဲ capture နလဲၤ comment လီၤ ကီၢ်သူလ့ၤ correction အမဲာ်သၣ်လီၤဂာ်ပှၤလံၣ်ဃၣ် တီသးနၢၤတဒုန့ၣ်ဒံးဧါ, အဝဲအဆဲးလဲၣ်သးတပှၢ်ကတၢၢ်လီၤ. အမဲာ်သၣ်တဘ့ၣ်န့ၣ် မၢလဲၤဘှီလၢယိၤကီၢ်မ့ၢ်မး မၢဟဲ comment ယၤ, အဝဲ မ့ၢ်ဝံၤဘျီဒုန့ၣ် နမ့ၢ်က့ၤဆိကမိၣ်ကဒါမး, ပှၤကညီတဂၤကဘၣ်သးဟးက့ၤလၢ KNDO အီၣ်သကိးတၢ်လၢ KNDO ဒုးသကိးတၢ်လၢ KNDO မးမးလီၤ. အမ့ၢ်ဘၣ်သးက့ၤအက့ၤဖးယံာ်လံသု, တမ့ၢ်လၢခိၣ်နၢ်ကမၤဆူၣ်မၤဆါအဝဲသ့ၣ်နီတစိၤစိၤ, KTLA အပှၤန့ၣ် ဟးစံၣ်အိၣ်ဝဲလီၤ အခိၣ်အနၢ်တဟးလူၤခးသံအီၤနီတဂၤဘၣ်. အဃိန့ၣ် ကဲသးဒီးလၢအမံၤကဂ့ၤဒီး အဃိ အဖီခိၣ်န့ၣ် ဟဲက့ၤတဲလီၤက့ၤလၢ line ခိၣ်လၢမနုၤလဲၣ်, ပှၤသ့ၣ်တဖၣ်အံၤန့ၣ် ဟဲက့ၤမၤသကိးတၢ်လၢပှၤလံ. အအံၤ ဖဲလၢအဝဲသ့ၣ်လဲၤမၤဝဲဒၣ် KTLA တၢ်လီၢ်ဖဲလၢ အဝဲဒၣ် ဆီဒံၣ်တၢ်ဂ့ၢ်န့ၣ် KTLA အိၣ်တၢ်လီၢ်န့ၣ် အဝဲသ့ၣ်လဲၤမၤဟးဂီၤဝဲလၢပျီအံၤ, လဲၤမၤဟးဂီၤဝဲဒၣ်လၢပျီ မဒွဲၣ်အူဝဲဒၣ်ပှၤတလးပၢ်ခဲလၢာ် ပှၤတၢ်လီၢ်တၢ်ကျဲခဲလၢာ်နီၤန့ၣ်, ဒးဘီအပှၤနီၤန့ၣ် ဖဲဖဲန့ၣ်န့ၣ် ကၠီၤဖါခွံတဒုန့ၣ် ကၠီၤဖါထွံၣ်, ကၠီၤဖါထွံၣ်တဒုန့ၣ် အအံၤကဲကဲဝဲ ပှၤဒိးထီၣ်အီၤယၤဒူထီထီၣ်န့ၢ်အလီၢ်ဒံး ခီဖျိလၢလဲၤဒွဲၣ်ဝဲဒၣ် KTLA တၢ်လီၢ်တခါအံၤအဃိန့ၣ်, အအံၤ KTLA တၢ်လီၢ်တခါန့ၣ် အဝဲသ့ၣ်လဲၤဒွဲၣ်ဒၣ်ဖဲလၢဆီဒံၣ်တၢ်ဂ့ၢ်န့ၣ်, လဲၤဒွဲၣ်ဒၣ် KTLA အတၢ် အစခန်းတဖျၢၣ်ခဲလၢာ်ခဲဆ့လီၤ အတၢ်အိၣ်တၢ်ဆိးအလီၢ်တခါအံၤ အန့ၣ်အဝဲသ့ၣ်ယိာ်မးထဲလဲၣ်. မ့မ့ၢ်ထဲလၢဆီဒံၣ်ယဲၢ်ကးလီၤန့ၣ် တမ့ၢ်လၢပှၤလဲၤခးပိာ်ကျိလၢသဝီပူၤဘၣ်, တမ့ၢ်လၢပှၤလဲၤအီၣ်ဟုၣ်တၢ်ဘၣ်, တမ့ၢ်လၢပှၤဝဲဒၣ်တၢ်နီတမံၤမံၤဘၣ်. အိၣ်ပဘၣ်လဲၤမၤဟးဂီၤဒွဲၣ်အူအီၣ်ပှၤတၢ်, ပှၤတၢ်လီၢ်ဒီတဖျၢၣ်ညါ သုက့ၤဆိကမိၣ်ပၠးစၢ်ကွၢ်. အဝဲသ့ၣ်အတၢ်သူၣ်က့ၣ်သးကါန့ၣ် ဖျါဝဲဒၣ်ပျီပျီရှဲရှဲလီၤနထံၣ်ဧါ. အအံၤန့ၣ်အံၤ ပှၤ uniform ဒူၣ်အံၤ ဒွဲၣ်အူအီၣ်ဒၣ်လၢပျီ ပှၤတၢ်ဖိတၢ်လံၤတဒူၣ်န့ၣ် ဖီၣ်ဝဲပှၤကစၢ်လဲၤပာ်လၢဆံးတိပူၤတနွံဘျီဒုန့ၣ် ပှၤတၢ်လီၢ်တၢ်ကျဲန့ၣ် လဲၤမၤဟးဂီၤဝဲလၢပျီ. အန့ၣ်တမ့ၢ်ပယီၤသုးမီၤစိရိၤအတၢ်လီၢ်တၢ်ကျဲဘၣ်နီၤ, ပှၤကညီလီၤ. ဝံၤန့ၣ် ဖဲလၢအဝဲသ့ၣ်လဲၤဒွဲၣ်ဒၣ်န့ၣ်န့ၣ် နီၢ်တယၢ် အဝဲသ့ၣ်ဖဲလၢ KTLA အပာ်အီၤအတၢ်လီၢ်တခါအံၤန့ၣ် အိၣ်လၢနီၢ်တယၢ်တဘ့ၣ် အဝဲဒၣ်အိၣ်လၢနီၢ်တယၢ်တဘ့ၣ်န့ၣ်န့ၣ် နီၢ်တယၢ်တဘ့ၣ်န့ၣ် အဝဲသ့ၣ်ထုးလီၤဒၣ်န့ၣ်န့ၣ် ဒွဲၣ်ဒၣ်န့ၣ် နီၢ်တယၢ်တဘ့ၣ်လီၤတဲာ်မး အဝဲသ့ၣ်တထၢထီၣ်ဘၣ်. သုထံၣ်ယၤန့ၣ် အဃိသတးန့ၣ် ပှၤကညီတဂၤလၢလၢအနီၢ်တယၢ်မး အမ့ၢ်တပာ်ကဲဘၣ်အတၢ်လီၤတဲာ်လၢ ပလဲၤဒွဲၣ်တၢ်နာ်က့န့ၣ် တၢ်ဝဲန့ၣ် ပကညီဒီတကလုာ်နီၢ်တယၢ်လီၤ. ပမ့ၢ်သးဟ့ KTLA ဒၣ်လဲာ်နာ်က့န့ၣ် ပကဘၣ်ဖျိးလီၤ မိၢ်မိၢ်နီၢ်နီၢ်ဝံၤန့ၣ် ဘၣ်ပာ်လုၢ်ပာ်ပှ့ၤအီၤမ့ၢ်ဧါ. ဝဲအံၤန့ၣ်တမ့ၢ်ဘၣ် အဝဲဒၣ်တီၢ်ကၢ်ဝဲအထူၣ်ဘျီဒုန့ၣ် အတၢ်လီၤတဲာ်လၢဟီၣ်ခိၣ်ဒ့ယဲန့ၣ်လီၤ. အန့ၣ်ဖဲလၢဆီဒံၣ်တၢ်ဂ့ၢ်န့ၣ် အဝဲန့ၣ်န့ၣ် KNU အတၢ်ဖံးတၢ်မၤ, တၢ်တခါအံၤခီန့ၣ် ကၠီၤဖါထွံၣ်တဒုန့ၣ် အတၢ်ဖံးတၢ်မၤ, ကၠီၤဖါထွံၣ်သုသ့ၣ်ညါလီၤ, ကၠီၤဖါထွံၣ်လၢလၢအိၣ်လၢသုးက့ဃုန့ၣ်, အမံၤလၢကၠီၤဖါခွံၣ်န့ၣ်, အဝဲက့ၤမၤကဒါအပျဲၢ်အမါန့ၣ်, အမၢလီၤအပျဲၢ်လဲၤလီၤလၢသဝီပူၤ, အပျဲၢ်ပာ်တ့ၢ်လၢအမါညါဘီၣ်ဘီၣ်တဂၤ, အမါဒုးန့ၢ်ပၠးဝဲဒၣ်သီ, ကၠီၤဖါခွံၣ်အိၣ်လၢခံဒီး ဆိကမိၣ်ပှၤသုးခိၣ်ဒုးတမၤပှၤမါက့ၤဘၣ်, ကၠီၤဖါခွံၣ်မၤပှၤမါ, မၤဝဲဒၣ်ပပျဲၢ်မါလၢကစၢ် ပဖီၣ်ဆူၣ်ပသး ပသးတိၤဧါ, ကၠီၤဖါခွံၣ်တဒုန့ၣ်, အမံၤလၢကၠီၤဖါခွံၣ်မး ဘၣ်ဆၣ်နာ်က့န့ၣ်, ခီဖျိလၢအသးလီၤဂာ်ထွံၣ်အဃိန့ၣ် ပကိးလၢကၠီၤဖါထွံၣ် အဝဲန့ၣ်န့ၣ် ပှၤကညီလၢက့ၤမၤကဒါအပျဲၢ်အမါ, ပှၤကညီက့ၤမၤန့ၣ် တမ့ၢ်လၢအပျဲၢ်အမါတူၢ်လိာ်ဘၣ် ဖီၣ်ဆူၣ်မၤဝဲဒၣ်, အဝဲန့ၣ် ကၠီၤဖါထွံၣ်အတၢ်အိၣ်မူ, တၢ်ဖံးတၢ်မၤတခါအံၤလၢလၢ ပှၤလဲၤမၤဟးဂီၤဝဲဒၣ် KTLA အတၢ်လီၢ်တခါန့ၣ်န့ၣ်, အဝဲဒၣ်ကၠီၤဖါထွံၣ်အတၢ်မၤ, လၢက့ၤဝဲၢ်ကဒါ အဝဲဒၣ်အပျဲၢ်အမါ က့ၤဖီၣ်ဆူၣ်ကဒါအပျဲၢ်အမါန့ၣ်, ပှၤဝၤတဂၤအံၤ လဲၤလီၤပှ့ၤဒၣ်လၢသဝီပူၤ ဟဲက့ၤထီၣ်ဒီးပှၤမါတဂၤဆံၣ်နီၤဟီၣ်ညါ လီၤကျါလီၤကုအဘၣ်လီၤ, အသုးခိၣ်ဝဲၢ်ဝဲန့ၣ် ကၠီၤဖါထွံၣ်အတၢ်အိၣ်မူ ကၠီၤဖါထွံၣ်အတၢ်အိၣ်မူန့ၣ်, အန့ၣ်န့ၣ် တမ့ၢ်လၢပယီၤသုးမီၤစိရိၤဟဲဖီၣ်ဆူၣ်သုပှၤကညီမုၣ်ဘၣ်. အဝဲန့ၣ်သုသုးခိၣ်တဒူၣ်န့ၣ် သုမါ ပှၤကစၢ်ပျဲၢ်မါမး ပှၤမၤသးတိၤန့ၣ် ဆိကမိၣ်တဂ့ၤ. အအံၤ, ဝံၤဘျီဒ်န့ၣ် တုၤလၢဖီၣ်ဝဲဒၣ်ပှၤဆီဒံၣ်တၢ်ဂ့ၢ်တခါန့ၣ်ဝံၤန့ၣ်, ကဲသိးဒီးလၢအဝဲသ့ၣ်ကဖျါဂ့ၤဖျါဝါ, KTLA အတၢ်တီခိၣ်ရိၣ်မဲတဂ့ၤဘၣ်, ပှ့ၤန့ၢ်အပှၤကျိချံကျိသၣ်တန့ၢ်ဘၣ်, လုၢ်အီၣ်အပှၤတန့ၢ်ဘၣ်န့ၣ် မၤဝဲကဲလဲၣ်, ရၤလီၤအါလဲၣ်တၢ်ကစီၣ်အပူၤ တမူတကိးတၢ်တနံၤညါ ကျီၢ်တဒုအံၤန့ၣ် အဝဲဘျီယၤအံၤသ့ၣ်ညါ ဒိးလီၤအါလဲၣ်တၢ်ကစီၣ်အပူၤလီၤဒ်န့ၣ်, မတၤတဂၤလၢ အဝဲစံးတဲဒၣ်လၢ line ခိၣ်လဲၣ်, ကၠီကီၢ်ကညီ, ကၠီကီၢ်ကညီတဲလၢယၤ ယကဲကီၢ်ကညီ ယအိၣ်လၢ KTLA ခဲခဲန့ၣ် ယဟဲက့ၤမၤသကိးဒၣ်လၢ KNDO သုးရ့ၣ်ဃၢ, ဘျီဒ်န့ၣ်, ပှဲၤသီလီၤ, ယဲၢ်သီမးတိၢ်မုၢ်, ပှၤလဲၤလီသံမုၢ်လၢကီၢ်ကရ့ၣ်န့ၣ်သံတိၢ်မုၢ် ခဲခဲအံၤ KTLA လၢ KNU ပာ်လီၤအါလၢ social media အဖီခိၣ်လၢဆီဒံၣ်တၢ်ဂ့ၢ်, အက့ၤလၢ KNU အကျါဂၤ 20 ဘျဲၣ်ဧါ, အတအိၣ်နီတဂၤလၢၤဘၣ် အသံလၢာ်လံ. အိၣ်တ့ၢ်က့ၤဒၣ်ကသံၣ်သရၣ်ဒီးထီၣ်တၢ်မၤလိတဂၤ, အိၣ်လၢထီၣ်တၢ်မၤလိကျါန့ၣ်, ဝံၤလီၤဒုးလၢဝဲတသံဘၣ်ခံဂၤန့ၣ် အိၣ်လၢတၢ်ဆါဟံၣ်န့ၣ်အခီၣ်တိာ် တၢ်တမ့ၢ်လၢပှၤကဘၣ်သးမၢနက့ၤမၤသကိးတၢ်လၢပှၤညီအံၤ, ပှၤအဲၣ်ဒိးထုးပြံထုးပြါ မၤဟးဂူာ်ဟးဂီၤ KTLA အတၢ်ကရၢကရိခီလဲၣ်. အဃိန့ၣ် ပှၤလဲၤလီသံနၤဝဲ, အဘၣ်လဲၣ်န့ၣ် တၢ်တမ့ၢ်လၢတၢ်တခါလၢနဘၣ်သးဟးက့ၤမၤဃုာ်ဘၣ်, တၢ်တခါလၢနဘၣ်သးဟးက့ၤမၤသကိးတၢ်တမ့ၢ်ဘၣ်. ခီဖျိလၢပှၤမၤဆူၣ်မၤစီၤနၤ, ခီဖျိလၢပှၤ နဘၣ်တဲဒၣ်ကဲန့ၣ် မ့ၢ်နသးသမူကပူၤဖျဲးအဃိသတးန့ၣ် ပှၤပာ်ဖျါထီၣ်ဝဲဒၣ်ခီလီၤဒီး အဃိန့ၣ် ပှၤလဲၤပာ်သံနၤ ပှၤကခဲဝဲလၢပှၤသ့ၣ်ညါလံတကံလီၤဒီး နအိၣ်မ့ၢ်ယံာ်ထီၣ်န့ၣ် က့ၤကဒါလၢနကစၢ်ခိၣ်နၢ်အိၣ်လီၤန့ၣ် တၢ်တမ့ၢ်နခိၣ်နနၢ် အဝဲဒၣ်နခိၣ်နနၢ်မၤ ကမၣ်နၤတၢ်နီတမံၤဘၣ် နကက့ၤလၢနခိၣ်နနၢ်အိၣ်လီၤဒီး ဘျီဒီးသ့ၣ်ညါထွဲပၠးဝဲဒၣ်လၢကီၢ်ကညီန့ၣ် အတဲသကိးတၢ်လၢ KTLA အ member အိၣ်က့ၤအဃိန့ၣ် ရှင်းဝဲဒၣ်ချ့မးထံဧါ. ရှင်းဒၣ်နာ်က့တရှင်းဘၣ်လၢအဝဲစုဘၣ် ရှင်းလၢတၢ်ကူၣ်သ့, ရှင်းန့ၣ် မၤတၢ်ယလဲၤမၢတၢ်လဲၤထီၣ်လၢတၢ်မဲာ်ညါလၢကျိချံလီၤပှၤသၣ်လီၤဒိၣ်ဒိၣ်မုၢ်မုၢ်န့ၣ် မၢတၢ်လဲၤထီၣ် နလဲၤထီၣ်ဆိဒီး နမ့ၢ်အိၣ်နီၣ်ဂံၢ်တၢတဂၤဒီး ပှၤကွံာ်လီၤတၢ်ဒီးနသံဆိဝဲဒၣ်န့ၣ် အဃိသတးန့ၣ် ဘၣ်ဒ်န့ၣ် ဖဲလၢ အဝဲဒၣ်ပူၤကွံာ်ခံသီန့ၣ် အအံၤဒးဘီအပှၤ ပှၤထံသၢလဲၤဟီဒ်န့ၣ် စံၣ်ဒၣ်ပယီၤသုးမီၤစိရိၤ ဘၣ်မနုၤဃိသးလဲၣ် အဝဲသ့ၣ်ကလဲၤထီၣ်ဝဲဒၣ်ဝီၤလ့ၤ ဗျူဟာ န့ၣ် တလဲၤလၢ ဗျူဟာ လဲၤလီၤဆီလီၤအပှၤလၢသဝီပူၤ ဒီးကဘီယူၤဟဲဒီးပှၤဟဲကွံာ်လီၤတၢ်လၢသဝီပူၤဒီးပှၤကမျၢၢ်ဘၣ်စံၣ်ဝဲ ဖဲန့ၣ်န့ၣ် ပှၤကမျၢၢ်စံၣ်တဘျီန့ၣ် လဲၤအီၣ်ဟုၣ်တၢ် KTLA ဟီဒ်န့ၣ် အီၣ်ဟုၣ်လၢအဒံၣ်, အဝဲဒၣ် KNLA ဟီဒ်န့ၣ် ကအီၣ်ဟုၣ်က့ၤလၢအမိၢ်ပှၢ်. အဃိသတးန့ၣ် ဒီးသုးက့ဃုန့ၣ် တၢ်ဒုး 5 နံၣ်အတီၢ်ပူၤန့ၣ် ကမျၢၢ်တက့ၤဘၣ်လၢဟံၣ်ဘၣ် ဘၣ်အိၣ်လၢလ့ကိပူၤလဲၤလါန့ၣ် အိၣ်ဟးအီၣ်ဟုၣ်တၢ်လီၤဒီး အဃိန့ၣ် ဘိးစီဆံၣ်သ့ၣ်အတၢ်လီၢ်တၢ်ကျဲန့ၣ် အဝဲသ့ၣ်လဲၤတုၤလၢလဲၤဖီၣ်ဝဲကစၢ်လီၤ လဲၤဒွဲၣ်လၢပျီဒံးဧါ. ပှၤကညီလၢအသးမ့ၢ်တက့ၤဘၣ် အိၣ်ပှၤတဂၤန့ၣ် အီၣ်အမၤ အဟံးကမျၢၢ်တၢ်လၢ permission တန့ၢ်ဘၣ်မ့ၢ် ပဘၣ်သးသးပှၢ်အိၣ်ဒီး သးပှၢ်တဲပှၤကစၢ်ခိၣ်နၢ်အိၣ်ဒီးဟဲတဲလီၤခိၣ်အနၢ်မး ပကဘၣ်လဲၤဖီၣ်ဘံကၢအစုအခီၣ် ပာ်အီၤလၢကါပူၤက့ၤတီၢ်က့ၤမၤဒၢၣ် ဂုာ်ဃံကဘၣ်ကၢ်ခံဘ့ၣ်သၢဘ့ၣ်ဧါ. သဲးသဲးလၢတၢ်သူၣ်က့ၣ်တၢ်သးကါန့ၣ်လီၤ. အဃိသတးန့ၣ် အဝဲဒၣ်ပမ့ၢ်ဘၣ်က့ၤကွၢ်ဒၣ်န့ၣ် ခဲကဲအံၤန့ၣ် ဟဲရံၤနာ်က့န့ၣ် ဒးဘီကမၤက့ၤဝဲဒၣ်ကဲလဲၣ်. ဒးဘီကမၤက့ၤဝဲဒၣ်ကဲအံၤ ဒ့ဖိဟဲရံၤဒုးကဟဲက့ၤမၤသကိးလၢပှၤလီၤ. ဒ့ဖိဟဲရံၤဒုးပပာ်လုၢ်ပာ်ပှ့ၤအီၤလီၤ. အဟဲရံၤဒုးတမ့ၢ်ပှၤဖိသၣ်လၢအနာ်က့ၣ်ဘၣ်. လိၣ်လၢခိၣ်နၢ်တၢ်တီခိၣ်ရိၣ်မဲလီၤ. ဟဲဒၣ် အနီၢ်ခိးကွၢ်ပၠး လၢကထီၣ်ဒၣ်ဝဲတၢ်မၤသးခဲကဲန့ၣ် အမဲာ်ညီနါညီစုညီခီၣ်ညီအဃိန့ၣ် ပှၤထီၣ်လၢ live ခိၣ်တဘူၣ်ဒံးဘၣ်. သုအိၣ်ခိးကွၢ်ပၠး အဝဲသ့ၣ် အစၢ်လါဖိသ့ၣ်တဖၣ်န့ၣ်မး ဟဲမၤလိန့ၢ်လၢ scam မူအအိၣ်လီၤ. စၢ်လါသ့ၣ်တဖၣ်န့ၣ်န့ၣ် အဃိန့ၣ် အစၢ်လါကထွံၣ်ထီၣ်ဝဲဒၣ်အပိၢ်စၢ်ကဲလဲၣ်န့ၣ် အဝဲဒၣ်စၢ်လါသ့ၣ်တဖၣ်န့ၣ်န့ၣ် ကလဲၤထွံၣ်ထီၣ်ဝဲဒၣ်ထဲလဲၣ်န့ၣ် director သ့ၣ်ညါလၢပျီလံ. ခိးကွၢ်ပၠး အမ့ၢ် အဝဲဒၣ် တၢ်အံၤ ပှၤလဲၤအီၣ်ဟုၣ်အီၣ်ဆီတခါအံၤန့ၣ် ဂ့ၤလၢသးပှၢ်ဘံၣ်ဘၢဖဲန့ၣ် တနီၤထံၣ်ထွဲဝဲဒၣ်အခံဒီး တဲက့ၤဝဲဒၣ်လၢ ဒီး ကမျၢၢ်စံၣ်ဒီးသုမၤလၢကမျၢၢ်ဆီမၤကလဲၣ်. ဘၣ်ဒီး အတၢ်န့ၣ်ကဆဲးဒူထီၣ်သးဒံး ဂ့ၤလၢဘံၣ်ဘၢဒီးအါဂၤဒီးသးပှၢ်နာ်က့ဒီး ဘျီပှၤဒိးန့ၢ်ဆူၣ်ဝဲဒၣ်အတၢ်ဂီၤတဘ့ၣ်လီၤ. ပှၤတဲဆၢထၢၣ်ဖဲန့ၣ် ကဒိးန့ၢ်တၢ်ဂီၤ ကဘၣ်ရှဲလၢနသုးခိၣ်အိၣ် အဃိန့ၣ် အဝဲဆၢထၢၣ်လီၤ ပှၤဒိးန့ၢ်အတၢ်ဂီၤလီၤ ပှၤဟဲရှဲပၠးယၤ တၢ် အဃိသတးန့ၣ် ပမ့ၢ်ဘၣ်က့ၤကွၢ်ကဒါန့ၣ် အဝဲသ့ၣ် director သ့ၣ်တဖၣ်န့ၣ်န့ၣ် အိၣ်လၢ scam မူလီၢ်ခံဒံးတဲနၤ. ဖဲမဟါကၢၤန့ၣ် ယမ့ၢ်တတဲလီၤနီၢ်ဆိလၢ အဝဲဒၣ်ယမ့ၢ်ကွဲးလီၤလံာ်နီတခါခါလၢ ဟဲရံၤန့ၣ်သံလံဘၣ်. တၢ်မၤသးဟဲရံၤန့ၣ် ပှၤဟဲဆၢန့ၢ်အတၢ်ကလုၢ်သၢဂၤလွံၢ်ဂၤယဲၢ်ဂၤလၢ အိၣ်လၢဒးဘီအကျါလီၤန့ၣ်နီၤ. ဟဲရံၤန့ၣ်အသံအအိၣ်န့ၣ်မးန့ၣ် ဘၣ်ဃးဒီးအတၢ်က့ၤဖီၣ်ဟဲရံၤအဂ့ၢ်န့ၣ် အဝဲသ့ၣ်တရှဲဝဲဒၣ်နီတဂၤဘၣ်. ပှၤသုးဖိဒၣ်လဲာ်လၢအိၣ်ခိးဒၣ်ဖဲန့ၣ်မးတသ့ၣ်ညါဘၣ်. သုးဖိသ့ၣ်ညါလၢဟးက့ၤဖီၣ်ဟဲရံၤလီၤ. အသံအအိၣ်န့ၣ်မးန့ၣ် ပှၤတဒူၣ်န့ၣ်တသ့ၣ်ညါဘၣ်. ဘၣ်ဆၣ်သနာ်က့ အါဒၣ်တၢ်တက့ၢ်ဟီဒ်န့ၣ် ပှၤကညီလၢပှၤမ့ၢ်လဲၤဖီၣ်ယဲန့ၣ်တဂၤ ပှၤသူၣ်ဟ့သးဟ့အီၤယဲန့ၣ်တဂၤန့ၣ် အါတက့ၢ်လၢဟးက့ၤန့ၣ်တမူဝဲဘၣ်. အဃိန့ၣ် အဝဲသ့ၣ်တဲဒီး ခဲခဲအံၤမ့မ့ၢ်တသ့ၣ်ညါအဂ့ၢ်နီတမံၤဘၣ်ဒ် နတၢ်န့ၣ်အိၣ်ဒံးအနီ လီၤဂာ်လၢတအိၣ်လၢၤဘၣ်မုၢ် တနီၤနီၤဒ်တဲလၢပှၤကူအကီၢ်လံ အကဲန့ၣ် အဃိန့ၣ် ယကွဲးလီၤပၠးစၢ်ဝဲလံာ်တစဲး ဒီးယလဲၤကွဲးလီၤလံာ်တစဲးဒီး မုၢ်ဆ့ၣ်ထီၣ်ဘျီဒုး အကိးထံၣ်ဝဲဒၣ်ဟဲရံၤအမိၢ်လီၤမုၢ် လၢစ့ပျ့စးအအိၣ်န့ၣ် ဘျီဟဲရံၤအမိၢ်လဲၤထံၣ်အီၤလီၤ. အဝဲ Harry အမိၢ်လဲၤထံၣ်ဘၣ်အီၤလၢ အဝဲဒၣ်အဖိခွါန့ၣ် အသးသမူအိၣ်ဒံး, ဘၣ်ဆၣ်သနာ်က့ဒုး ဖိခွါတဂၤဒုး မိၢ်ကွၢ်အမဲာ်တၢ်တဘူၣ်ဘၣ်န့ၣ် အဃိန့ၣ် ပမ့ၢ်ဘၣ်တဲကဒါက့ၤန့ၣ် သုအိၣ်ခိးကွၢ်ဝဲ အဝဲ director စၢ်လါကဟဲထီၣ်မ့ၢ်မ့ၢ်နီၢ်နီၢ်လီၤ. ခဲခဲဟီဒ်န့ၣ် ကဲသိးဒီးလၢဘၣ်သ့ၣ်လၢယိၤကီၢ်ပူၤတကပၤ ပှၤထံၣ်န့ၢ်အဝဲသ့ၣ်ရ့လၢၤဘၣ်ခီဒုန့ၣ် ကမၤဝဲဒၣ်အပ့အယူၤတခါခါလၢ ပှၤဖိပှၤမါဒုးပတသ့ၣ်ညါဘၣ်, ပှၤမိၢ်ပှၤပၢ်ဒုးပတသ့ၣ်ညါဘၣ်, ပှၤဒ့မုၣ်သ့ၣ်ပတသ့ၣ်ညါဘၣ်. ဘၣ်သ့ၣ်န့ၣ် ကဲသိးဒီးလၢ ယိၤကီၢ်တကပၤတဟူးတဂဲၤလၢအဝဲသ့ၣ်တၢ်ဂ့ၢ်တၢ်ကျိၤတခါအံၤလၢၤဘၣ်ခီဒုန့ၣ် ကပျၢ်ထီၣ်က့ၤ Harry သ့ ကမၤဝဲဒၣ်အပ့အယူၤတခါခါလီၤ. ယဲယတၢ်ဆိကမိၣ်န့ၣ်မး အဘၣ်လဲၣ်န့ၣ် ခဲခဲအံၤ ယိၤနာ်က့န့ၣ် ပှံၢ်ထီၣ်တၢ်ဖးဒိၣ်ညါဒီး အဝဲဒၣ် ဖျိပြးအသးပှၢ်တဂၤနာ်က့ ပှံၢ်ထီၣ်တၢ်ဖးဒိၣ်ညါလၢ အဝဲသ့ၣ်ဟဲမၤတၢ်လၢပှၤထံလီၢ်ကီၢ်ပူၤကဲန့ၣ်မး. တၢ်ဂ့ၢ်တခါန့ၣ်န့ၣ် ဘၣ်မနုၤအဃိသးလၢအဝဲသ့ၣ်ကဘၣ်မၤဝဲဒၣ်အပ့အယူၤလၢကဘၣ်ပျၢ်ထီၣ်က့ၤဝဲဒၣ် Harry လဲၣ်န့ၣ် ယဲယသ့ၣ်ညါတခါလၢ ယိၤလၢ အဝဲသ့ၣ်လဲၤငါဝဲဒၣ်တဂၤန့ၣ် ဘၣ်သ့ၣ်သ့ၣ်န့ၣ် က pressure က့ၤအဝဲသ့ၣ်လၢ သုမၤတၢ်တခါအံၤဒုး အဘၣ်ကီဘၣ်ခဲသ့မးနထံၣ်ဧါ. အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် စကဲမူသ့ၣ်ညါပာ်စၢ်လါလၢာ်လံ. စၢ်လါသ့ၣ်တဖၣ်န့ၣ် အကဟဲသးယဲန့ၣ်လီၤ. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. ယကတဲနၤ နအဲၣ်ဒိး join ယၤမ့ၢ်ယၤ, နမ့ၢ်အဲၣ်ဒိး join ယၤန့ၣ် လဲၤမၤနမဲာ်သၣ်လၢ plastic surgery တဲနၤ, နမဲာ်သၣ်ကဲသိးပှၤလံၣ်ဃၣ်န့ၣ် ယတဒိးထီၣ်လၢယ social media အဖီခိၣ်ဘျီဒုး အဝဲဒၣ်ယ phone န့ၣ် အဃၣ်ကထီၣ်ဘၣ် ယတဲနၤနဟါ, လဲၤပံၣ်ဘၣ်ထီၣ်နမဲာ်သၣ်လၢ plastic surgery အအိၣ်န့ၣ် နဟါ, မဲာ်သၣ်နးနမးဒံး အဝဲဒၣ် ပှၤလံၣ်အဃၣ်အီၣ်တဒူၣ်န့ၣ်ဒံးဒီး တၢ်လၢယၤန့ၣ် ပှၤကညီအမဲာ်သၣ်ကဲသိးပှၤလံၣ်ဃၣ်အီၣ်တဒူၣ်န့ၣ် တထီၣ်လဲခိၣ်လီၤဘၣ်. ယထီၣ်လဲခိၣ်လီၤပှၤတဒူၣ်န့ၣ် ပှၤစီပှၤဆှံပှၤတီပှၤလိၤလဲလဲလီၤ. ပှၤဘၣ်အၢတပၣ်ဘၣ်. နၢ်ပၢၢ် အဃိန့ၣ် ယအဲၣ်ဒိးတဲသုတခါလၢဒီပုၢ်ဝဲၢ်သ့ၣ်နီၤ, အဝဲဒၣ်ဘၣ်ဃးလၢ Harry အစၢ်လါန့ၣ် အကလဲၤကဒါက့ၤဝဲကဲကဲန့ၣ်မ့ၢ်နီၤ, လၢပှၤကမၤသံဒုးပှၤမၤသံတဘူၣ်လၢၤဘၣ်. အဘၣ်လဲၣ်န့ၣ် အတၢ်ကမၣ်လၢ လီၤဘၣ်မၤသံအပတီၢ်တမ့ၢ်က့ၤဘၣ်, ခီပညီလၢ ပှၤတဲကမၣ်ဘၣ်အီၤ, ပှၤတဲကမၣ်, ခီဖျိလၢပှၤတဲကမၣ်ဘၣ်အီၤအဃိသတးန့ၣ် အဝဲသးတမုာ်ဘၣ်ညီဘၣ်လီၤမး, တဘၣ်ဆၢထီၣ်သးလၢကျိတၢ်ဂ့ၢ်တၢ်ကျိၤနီတမံၤမံၤဘၣ်. အအံၤအဝဲသ့ၣ်မ့ၢ်ဟဲတဲအီၤလၢ social media အဖီခိၣ်မ့ၢ်ဂ့ၤ, လၢ KIC တၢ်ကစီၣ်ပူၤလၢ အမၢ Harry အၢၣ်လီၤအသးကဲအံၤကဲနာ်က့န့ၣ် တၢ်တဒူၣ်န့ၣ် အကမၢန့ၢ်ဆူၣ်ဝဲလဲၣ်လီၤ. တမ့ၢ်လၢ အဝဲဒၣ် အမ့ၢ်အတီနီတခါခါဘၣ်. အဝဲန့ၣ်ကမျၢၢ်ကဘၣ်သ့ၣ်ညါဆိ, အဘၣ်လဲၣ် အဝဲသ့ၣ်မၤလံၤဝဲဒၣ်ကလံၤကစ့ၣ်အတၢ်မၤအဃိန့ၣ် ဒီးခီဖျိလၢယတဲဝဲဒၣ် Harry တၢ်ဂ့ၢ်တခါအံၤအဃိန့ၣ် သုးက့လွံၢ်ကီၢ်ဆၣ်ခိၣ်တဂၤ, အဝဲဒၣ်ကီၢ်ဆၣ်ခိၣ်ပဒိၣ်ဆၢ, ပဒိၣ်စီၤဆၢဂ့ၤန့ၣ်မ့ၢ်နီၤ, အဝဲဒၣ်သုးက့လွံၢ်ကီၢ်ဆၣ်ခိၣ်ပဒိၣ်စီၤဆၢဂ့ၤတဂၤန့ၣ် အဝဲသ့ၣ်န့ၣ် admit ဝဲဒၣ်လီၤ. ကမျၢၢ်မ့ၢ်ပဲာ်ထံနီၤဖးတၢ်တမံၤတမံၤန့ၣ် ကမျၢၢ်ကဘၣ်သံလီၤန့ၣ် အဝဲသ့ၣ်န့ၣ် admit ဝဲဒၣ်တထံၣ်ဃီလီၤ. အဝဲဒၣ် အဝဲသ့ၣ်တူၢ်လိာ်ဝဲတထံၣ်ဃီလီၤ. ဖဲလၢယတဲသရၣ်သုးခိၣ် Harry အတၢ်ဂ့ၢ်, ဒီးသုးက့လွံၢ်လၢသဝီဖိတဂၤလၢဖါတံၢ် အူစ့စ့တဂၤန့ၣ် အတၢ်သံတၢ်ဂ့ၢ်နာ်က့န့ၣ် အဝဲဟဲ comment လီၤယၤကဲလဲၣ်နသ့ၣ်ညါ, တၢ်တဂၤအံၤန့ၣ် ပကီၢ်ဆၣ်ခိၣ် သုးက့လွံၢ်ကီၢ်ဆၣ်ခိၣ် ပဒိၣ်စီၤဆၢဂ့ၤ ကဲဒၣ်ကွဲၤထူဝ့အလဲၤထီၣ်မ့ၢ်နီၤ. အဟဲ comment လီၤယၤကဲလဲၣ်န့ၣ်, နသ့ၣ်ညါတၢ်ဂ့ၤမးနီၤ တဲဝဲဒၣ်, အိၣ်အိၣ်, နသ့ၣ်ညါတၢ်ဂ့ၤမး နီၢ်အိၣ်အိၣ် တဲဝဲဒၣ်, နတဲပှၤဂ့ၢ်ဖးဘၣ်ညါ, နတဲကမၣ်တၢ်ဝံၤ နဟဲအိၣ်လၢပှၤကီၢ် အခီပညီန့ၣ် Harry တဲကမၣ်တၢ်ဝံၤ Harry လဲၤအိၣ်လၢပှၤကီၢ်မ့ၢ်နီၤ, ပှၤဃုမ့ၢ်ဘၣ်ဒုး မၤခီနဲၣ် တဲဒၣ် ပှၤဃုနၤမ့ၢ်ဘၣ်ဒုး ပှၤမၤနၤဝဲ အခီပညီကဲန့ၣ်မ့ၢ် အဝဲအီၤဒုး အဝဲကွဲးလံာ်လၢ အဝဲဒၣ်သုးက့လွံၢ်ထါမ့ၢ်ဟ့ၣ်ကျိၤမ့ၢ် နၤနာ်က့ဝဲတဲယၤ, နအိၣ်မ့ၢ်ဘူးဒုး နကဘၣ်ကီၢ်လီၤ. အခီပညီန့ၣ် ယၤနာ်က့ ယအိၣ်မ့ၢ်ဘူးန့ၣ် ယကဘၣ်ကီၢ်လီၤမ့ၢ်နီၤ. ပှၤတဂၤအံၤန့ၣ် အတကဲဝဲဒၣ်ပှၤကလီကလးဘၣ်, သုးက့လွံၢ်ကီၢ်ဆၣ်ခိၣ် စီၤဆၢဂ့ၤ အ Facebook န့ၣ် အိၣ်လၢစီၤဆၢဂ့ၤလီၤနီၤ. အဃိသတးန့ၣ် အဝဲသ့ၣ်ခိၣ်နၢ်လၢကီၢ်ဆၣ်ခိၣ်ပတီၢ်ပဒိၣ်ပတီၢ်မးန့ၣ် အတၢ်စံးတၢ်ကတိၤမ့ၢ်ဖျါထီၣ်ကဲန့ၣ် အသုးမုၢ်သံၣ်ဘိမၤသံကမျၢၢ်လၢအဝဲသ့ၣ်ဂီၢ်ကမ့ၢ်တၢ်နီတမံၤဝဲလဲၣ်. မ့ၢ်ဧါ, ကဲသိးဒီးလၢအသုးမုၢ်သံၣ်ဘိလဲၤမၤသံကမျၢၢ်တဂၤ ဖီၣ်ဆူၣ်ပိာ်မုၣ်တဂၤလၢအဝဲသ့ၣ်ဂီၢ်န့ၣ် ကမ့ၢ်တၢ်တခါလၢ အဝဲသ့ၣ်ကဟံးန့ၢ်ဝဲအရ့ အကအိၣ်ဝဲလဲၣ်, အဘၣ်လဲၣ်န့ၣ် အဝဲသ့ၣ်ကစၢ်ဒၣ်လဲာ်န့ၣ် တူၢ်လိာ်ဝဲဒၣ်တၢ်စုဆူၣ်ခီၣ်တကး အအံၤပှၤတဂၤလၢဟဲ comment ယၤခီဒ်န့ၣ်န့ၣ် ကဲဒၣ် Facebook တဖျၢၣ်အံၤမ့ၢ်နီၤ, အအံၤကီၢ်ဆၣ်ခိၣ်လၢသုးက့လွံၢ်ကၠီၤဆၢဂ့ၤ အဃိန့ၣ် ယအဲၣ်ဒိးတဲလၢ အဝဲတဲဒၣ်ယၤမး ယမ့ၢ်အိၣ်ဘူးန့ၣ် ယကကိးလီၤဒံးတဲဝဲဒၣ်. အဝဲအံၤန့ၣ် အတမ့ၢ်ဝဲဒၣ်တၢ်တခါလၢ သုတဲလၢစကဲမူဟးတဲကြီဝဲဒၣ် KNU ခိၣ်နၢ် တဂၤဂၤလၢ အအၢအသီဟးမၤသံတၢ်နာ်က့ တပာ်ပှၤညီတၢ်နီတမံၤန့ၣ်, ဝဲတမ့ၢ်စကဲမူတဲ အဝဲဒၣ်တဲကြီဘၣ်နီၤ, စကဲမူအိၣ်ဒီးအသက်သေ အမ့ၢ်လီၤယဲသိးယၤဒ် ယမ့ၢ်အိၣ်လဲၣ်န့ၣ်ဒ် ယဘၣ်ကိးလီၤမးတကးဘၣ် ယသံလံဧါ, ယက့ၤထီၣ်တုၤလၢမူခိၣ်ဘီမုၢ်ဘၣ်သ့ၣ် ယက့ၤကတၢၢ်ထီၣ်ကဒါဒီးလၢသီတကၠီဒီး လၢဝဲတသ့ၣ်ညါဘၣ်. အဃိန့ၣ် ယအဲၣ်ဒိးတဲသုလၢ ကဲသိးဒီးသုးခိၣ်ဟဲရံၤဘၣ်တၢ်ဖီၣ်အီၤန့ၣ် ခိၣ်နၢ်အါဒံအါဂၤ, ဒီးတကးဒံးဘၣ်န့ၣ် တၢ်ပိာ်မုၣ်အိၣ်တဂၤအိၣ်လၢမဲၢ်စီးအပူၤန့ၣ်မး အကဲအစိၤဒီးန့ၣ်မး, အမံၤလၢစၢဖီဆှံဟဲန့ၣ်မး, အဝဲဘၣ်ဃးဒီးလၢသုးခိၣ်ဟဲရံၤအီၤန့ၣ် အိၣ်လၢတၢ်ဆါဟံၣ်ဒံးလီၤ တထံၣ်လီၤတၢ်ဆါဟံၣ်ဒံးဘၣ်ဆိးက့ယဲၢ်. ပှၤကညီသူၣ်အၢသးအၢ သူၣ်တဂ့ၤသးတဝီဘၣ်ယဲၢ်န့ၣ် လၢအိၣ်ကဘၣ်ဆိးက့ဒီနံၤဒီနၤဒီစူၤဒီယီၤတကး, တၢ်တမ့ၢ်ပှၤကညီအသးဂ့ၤ. နကဲထီၣ်ပှၤကညီတဂၤ နဝံတၢ်ဆူးတၢ်ဆါညါ, ဒီဒူၣ်ဒီထၢ နတၢ်ပာ်သူၣ်ပာ်သးတဂ့ၤတဝါဘၣ်, နဘၣ်ဆိးက့လဲလိာ်ဝဲ. ဝဲန့ၣ်ခီဒ်န့ၣ်, ဝဲန့ၣ်စၢဖီဆှံဟဲဘၣ်ဃးဒီးလၢ သုးခိၣ်ဟဲရံၤအတၢ်ဂ့ၢ်န့ၣ် စၢဖီဆှံဟဲလဲၤ comment ဝဲဒၣ်ယဲလဲၣ်နသ့ၣ်ညါ. ဘၣ်ဆၣ်ဒီးတၢ်မၤသံအီၤအတၢ်ဂ့ၢ်မိၢ်ပှၢ်တဒ်သိးလိာ်အသးဘၣ်. အခီပညီန့ၣ် လီၤဂာ်လၢအဝဲသ့ၣ်ညါပှၤမၤသံဟဲရံၤအဂ့ၢ်အကျိၤမး ဟဲရံၤမ့ၢ်သံဘၣ်ပှ့ၤန့ၣ် မ့ၢ်ပှၤလဲၤဖီၣ်လၢယိၤကီၢ်န့ၣ် အတၢ်ရဲၣ်တၢ်ကျဲၤပာ်ယၤနသ့ၣ်ညါ. တၢ်အံၤန့ၣ် အဝဲကဲဝဲဒၣ်စီၤကီၢ် best friend ဒီး အဝဲဒၣ် ဒၣ်ဘီအသရၣ်မုၣ်မး. နီၢ်ဝဲန့ၣ် စၢဖီဆှံဟဲနီၤ. They need to reform long time ago. They cannot repeat the same mistakes and then the same revolution that they've been going through in the past 77 years. ပမ့ၢ်က့ၤဆိကမိၣ်ကဒါ အဝဲဒၣ် စၢဖီဆှံဟဲကွဲးလံာ်တခါအံၤ လီၤဂာ်လၢပှၤလဲၤဖီၣ်ဝဲဒၣ် ဟဲရံၤန့ၣ် အသ့ၣ်ညါထွဲဝဲဒၣ်လီၤ. အဝဲကွဲးဒၣ်ယလဲၣ်န့ၣ် ဘၣ်ဆၣ်တဲဝဲဒၣ် တၢ်မၤသံအီၤအတၢ်ဂ့ၢ်မိၢ်ပှၢ်တဒ်သိးလိာ်အသးဘၣ်. အခီပညီန့ၣ် အဝဲသ့ၣ်ကဖျဲဝဲဒၣ်တုၤလၢပှၤတဂၤန့ၣ်ဘၣ်သံညါ ဂ့ၤလၢတၢ်ကစီၣ်နာ်က့လီၤချ့လီၤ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 တုၤလၢတၢ်န့ၣ် အလၢယိၤကီၢ်ပူၤညါအဃိန့ၣ် တၢ်န့ၣ် အကဲထီၣ်သးလၢယိၤ အတၢ်န့ၣ်ယဲသိးလၢအဝဲစဲးသးလၢယိၤ တၢ်ဂ့ၢ်တၢ်ကျိၤတစဲးတမှဲၤအဃိန့ၣ် he stay alive because of that. ဘၣ်ဒီးပှၤတဂၤန့ၣ် လဲၤတဲပၠး န့ၣ်ကဲကဲန့ၣ် အကစၢ်တထံၣ်လီၤတၢ်ဆါဟံၣ်ဘၣ် အိၣ်လၢတၢ်ဆါဟံၣ်ပူၤလီၤ အိၣ်လၢတၢ်ဆါဟံၣ်ပူၤနာ်က့န့ၣ် ဟးစ့ဝ့ၤစါပှၤဂ့ၢ်ကဲဒံး အတၢ်ဆါဘျါန့ၢ်ဝဲလဲၣ် အယၤထံၣ်လီၤတၢ်ဆါဟံၣ်သၢသီလွံၢ်သီက့ၤထီၣ်ကဒါဒီးလီၤ ပှၤကညီတအိၣ်လၢတၢ်သးကဆှီဘၣ်ဒံးဧါ ပှၤကညီအိၣ်ဒီးတၢ်သူၣ်က့ၣ်တၢ်သးကါထီဘိန့ၣ် ဟးဆိကမိၣ်အၢဆိကမိၣ်သီပှၤဂ့ၢ်ပှၤကျိၤ ဟးကူၣ်အၢကူၣ်သီပှၤဂ့ၢ်ဘၣ် တၢ်လၢစီၤဖီဆှံန့ၣ် တမ့ၢ်ပှၤဂ့ၤဘၣ် ပှၤသူၣ်က့ၣ်ပှၤသးကါ ဖးအါဖးဒိၣ်တဂၤညါ လၢညါခါလါစ့ဖီအတၢ်ဂ့ၢ်တၢ်ကျိၤကဲထီၣ်လီၤန့ၣ်ထံဧါ အအဲၣ်ဒိးလၢပှၤကီၢ်ချၢတဲအၢတဲသီလါစ့ဖီ အဲၣ်ဒိးလၢပှၤကီၢ်ချၢမၤအၢမၤသီလါစ့ဖီလၢတဲလၢပိာ်မုၣ်တဂ့ၤဘၣ် ပိာ်မုၣ်ဆါလီၤအီၣ်သး ပိာ်မုၣ်ကဲအံၤကဲန့ၣ် ပိာ်အလံၣ်အီၣ်ပှၤကျိၣ်ပှၤစ့နၤလဲၣ် ပှၤကညီလၢ ဟးမၢပှၤတဲဆါလါစ့ဖီန့ၣ် စၢဖီဆှံဟဲလီၤ အမၢပှၤညီလၢအီစထြ့လယါယ့ၤ အမၢပှၤညီလၢထံဂၤကီၢ်ဂၤယဲ အမဲရကၤနာ်က့ပာ်ယ့ၤ အဃိန့ၣ် ပှၤကညီတဂၤအတၢ်အိၣ်မူကိးလီၤသးလၢသရၣ်မုၣ် သရၣ်မုၣ် သရၣ်မုၣ်တဂၤန့ၣ် အတၢ်အိၣ်မူန့ၣ်မး ပှၤကညီတဂၤတလိၣ်လၢအဘၣ်ဖျိကၠိ အဘၣ်ကဲအစိၤဒီးမးဘၣ်လဲၤကိးလၢသရၣ်မုၣ်သ့တမ့ၢ်ဘၣ်. ပှၤကညီတဂၤန့ၣ် ကဲပိာ်မုၣ်ကဒဲကဒဲန့ၣ် တၢ်လၢကဘၣ်မၤဝဲဒၣ်ကသ့ၣ်ဂ့ၤန့ၣ် ကဘၣ်ဟးမၤဟးဂီၤလိာ်သးသုးသ့ၣ်လၤကပီၤတမ့ၢ်ဘၣ်. ပာ်ထီၣ်ထီ ပှၤကညီကဲန့ၣ် ပှၤပာ်ထီၣ်ထီသး အဃိန့ၣ် အခီပညီန့ၣ် ပှၤသးသမူဒီတဖျၢၣ်န့ၣ် အဖျါလၢ တၢ်မၤသံအတၢ်ဂ့ၢ်မိၢ်ပှၢ်တမ့ၢ်ဒ်သိးလိာ်အသးဘၣ်. အခီပညီန့ၣ် ပှၤတဂၤန့ၣ် ပှၤမၤသံနာ်က့န့ၣ် လၢအဝဲသ့ၣ်ဂီၢ်န့ၣ် တမ့ၢ်တၢ်နီ သးသမူတဖျၢၣ်န့ၣ် တကဲတၢ်နီတမံၤမံၤဘၣ်မး အခီပညီန့ၣ် ယအဲၣ်ဒိးတဲန့ၣ် အအံၤန့ၣ် ကီၢ်ဆၣ်ခိၣ်လၢသုးက့လွံၢ် စီၤဆၢဂ့ၤနီၤ, ဟဲ comment ဝဲဒၣ်န့ၣ် တဲဒၣ်လၢ သုးခိၣ်ဟဲရံန့ၣ် တဲပှၤညီဝံၤန့ၣ် ဟးစံၣ်အိၣ်လၢပှၤကီၢ်တဲဒၣ်, ပှၤချုးန့ၢ်နၤဒ်နဘၣ်ဝဲအခီပညီန့ၣ်, နဲနၤနာ်က့ တဲဝဲဒၣ် နမ့ၢ်အိၣ်ဘူးဖဲနာ်က့န့ၣ် နကီၢ်လီၤလံ တဲဝဲဒၣ်. အန့ၣ်ပဒိၣ်ဒီတဂၤနီၤ. မ့မ့ၢ်လၢအသုးမုၢ်သံၣ်ဘိလၢဟဲ comment ပှၤလၢ စကဲမုၢ်ဟဲက့ၤလီၤ ယကတီၢ်သံနၤ, စကဲဘျီဒီးပလဲၤကွၢ်ဖိသၣ်လီၤ, ဖိသၣ်သးနံၣ်အိၣ် 18 နံၣ် 19 နံၣ် လဲၤကဲသုးသီ, အဝဲလၢအကစၢ်ကျိၤကျါဒီးမၤသပှၢ်ဝဲဒၣ်ဒီး ပတဲအါနာ်က့တဘျီတခီၣ်ဒီး ကနၣ်ဝဲတမုာ်ဘၣ်ဒီး အကစံးခိးဘၣ်ပှၤ ပနၢ်ပၢၢ်, ဘၣ်ဒီး တနီၤနီၤတဲ စကဲမုၢ်ဟဲက့ၤလီၤလၢဃိၣ်လိာ်ကျိနံၤ ယကထိထွံလီၤနၤဒံး, ပလဲၤကွၢ် profile တၢ်ဖိသၣ်လီၤမး ဖိသၣ်ထီၣ် high school ဖိ, ဟဲထီၣ်ကၠိလၢဒဲကဝီၤအပူၤ, ကဘၣ်မ့ၢ်အမိၢ်အပၢ်အပုၢ်အဝဲၢ်သ့ၣ်တဖၣ်န့ၣ် အမိၢ်အပၢ်အပုၢ်အဝဲၢ်သ့ၣ်တဖၣ်န့ၣ်န့ၣ် ကဲဘၣ်သုး, ထံၣ်ယၤလၢအတၢ်ဟ့ၣ်လီၤသးတုၤလီၤတီၤလီၤဒီး ပတဲယဲန့ၣ်ဘျီဒီးဘၣ်ဒိအသးဒီး ပတဘၣ်နီတမံၤ, ဝဲအံၤန့ၣ်သုး ပဒိၣ်ဒီတဂၤ, ပဒိၣ်ဒီတဂၤတၢ်အိၣ်မူန့ၣ် အဝဲကမၤသံတၢ်န့ၣ်, အပျဲၢ်လၢတၢ်ဖီလာ်သ့ၣ်တဖၣ်န့ၣ် ဟးမၤသံကြီကမျၢၢ်သ့ၣ်, ဟးမၤတရီတပါပှၤကညီမုၣ်သ့ၣ်, ဟးမၤနၢၤမၤဖှီၣ်ကမျၢၢ်သ့ၣ်, လၢအဝဲသ့ၣ်အမဲာ်သၣ်ချံအပတီၢ်န့ၣ် တမ့ၢ်တၢ်နီတမံၤမံၤလၢၤဘၣ်မး. ယထံၣ်ဝဲဒၣ်ပှၤဘၣ်ကွၢ်ကူၣ်ဘၣ်ကူၣ်သ့အိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် မၤထီၣ်ဒၣ် human rights program. What is the human rights? တၢ်လၢ human rights န့ၣ် ကမျၢၢ်တၢ်ခွဲးတၢ်ယာ် ကပှၤကညီတဂၤတဂၤ အတၢ်အိၣ်မူ အဝဲဒၣ်သးသမူ အတၢ်ခွဲးတၢ်ယာ်ခဲလၢာ်ခဲဆ့န့ၣ် အဝဲပှၤကိးဝဲဒၣ် human rights. ခဲခဲအံၤလၢကီၢ်သူလ့ၤအပူၤ သုမၤအီၣ်ထီၣ်လၢ human rights program, နသုသုးမုၢ်သံၣ်ဘိသ့ၣ်တဖၣ်အံၤန့ၣ် တလိၣ်သုကလဲၤဟ့ၣ်လီၤ human rights program လၢကမျၢၢ်န့ၣ် လဲၤဟ့ၣ်လီၤဘူးကတၢၢ်ဖဲလၢနသုသုးမုၢ်သံၣ်ဘိန့ၣ် သုတဲလၢမ့ၢ် online တကပၤန့ၣ် မၤဟးဂီၤဝဲဒၣ် human rights, မ့ၢ် online မၤဟးဂီၤဝဲဒၣ်ကမျၢၢ်တၢ်ခွဲးတၢ်ယာ် ဟီၣ်ခိၣ်တၢ်ဖိတၢ်ခွဲးတၢ်ယာ်မ့ၢ်ဧါ. ယမ့ၢ်ဘၣ်ကွၢ်က့ၤကဒါက့ၤန့ၣ် ပှၤမၤဟးဂီၤဟီၣ်ခိၣ်ဖိတၢ်ခွဲးတၢ်ယာ် ကမျၢၢ်တၢ်ခွဲးတၢ်ယာ်န့ၣ် ဘူးကတၢၢ်လၢပကစၢ်ခိၣ်နၢ်လီၤ. ပဒုၣ်ပဒါဟဲမၤဟးဂီၤပတၢ်ခွဲးတၢ်ယာ်န့ၣ် we can accept it because they are our enemies. ပကစၢ်ခိၣ်နၢ်မၤဟးဂီၤပတၢ်ခွဲးတၢ်ယာ်န့ၣ် သုက့ၤဆိကမိၣ်ကဒါစ့ၢ်, ဒ်သိးဒီးပကဲပှၤကညီဖိတဂၤန့ၣ် ပတူၢ်လိာ်တသ့ဘၣ်. ပတူၢ်လိာ်တသ့ဘၣ်. အအံၤခဲခဲန့ၣ် ဖီၣ်စုကဝဲၤဒီဒူၣ်ဒီထၢတဖုမး ကမျၢၢ်ကအါကဝီတသ့ဘၣ်, ကမျၢၢ်ဘၣ်ပျံၤကိးဖုဒဲး. ကဲဖီၣ်စုကဝဲၤလၢမနုၤအဂီၢ်လဲၣ်. ဒီးပမ့ၢ်က့ၤကွၢ်ဒ်သိးသရၣ်ဒိၣ်လွဲဖီန့ၣ် ဝဲကဲဒၣ်ပှၤကညီတဂၤလၢအိၣ်လၢမူအိၣ်လၢဒါတဂၤလၢယိၤကီၢ်အပူၤ, ကဲဒၣ်ပှၤကညီတဂၤလၢအဒိၣ်အထီ, ကဲဒၣ်ပှၤကိးဂၤဒဲးအဲၣ်ဘၣ်အီၤ, အကဲပှၤနီၢ်ဆိပှၤယိၤကီၢ်, အသံနာ်က့န့ၣ်, တၢ်စံးဆၢမးန့ၣ် ပှၤဖီၣ်ထီၣ်တဘူၣ်ဘၣ်. အလီၤသးဘၣ်ဒိထဲလဲၣ်. ဘၣ်မနုၤ, က့, က့, က့. ပဝဲဒၣ်ပတၢ်အိၣ်မူမ့ၢ်န့ၣ် ပကဲဒၣ်ပှၤကညီဖိန့ၣ်, ပကတူၢ်လိာ်တၢ်သ့ၣ်တဖၣ်အံၤလၢ်, ပကစဲးတူၢ်လိာ်တၢ်သ့ၣ်တဖၣ်အံၤလၢ်, ပမ့ၢ်စဲးတူၢ်လိာ်တၢ်သ့ၣ်တဖၣ်န့ၣ် ပတလိၣ်ဒုးန့ၢ်ထံဒုးန့ၢ်ကီၢ်ဘၣ်. ပလဲၤကဲပှၤကုၢ်န့ၣ်ဂ့ၤကတၢၢ်လီၤ. ပဘၣ်ကၠီၤကီၢ်ပယီၤ passport ပကကၠီၤ, ဘၣ်ကၠီၤယိၤကီၢ် passport ပကကၠီၤ. ထဲန့ၣ်မးန့ၣ် ပပှၤကညီဖိန့ၣ် ကအိၣ်ဘၣ်ကိးညါန့ၣ်မးန့ၣ်, လၢပအိၣ်ဒီးပသုးမုၢ်သံၣ်ဘိ, ပအိၣ်ဒီးပပဒိၣ်ပပှၢ်, ပအိၣ်ဒီး အဝဲဒၣ်ပခိၣ်ပနၢ်ဒံးမး. ပမ့ၢ်က့ၤဆိကမိၣ်ကဒါကခဲအံၤန့ၣ် ပဖျါဒ်သိးလီၤလၢပတအိၣ်ဒီးပခိၣ်ပနၢ်ဘၣ်ပှၤန့ၣ်. နသု constitution democracy တၢ်ခွဲးတၢ်ယာ်န့ၣ် အိၣ်ဒၣ်ဖဲလၢ အဝဲ နမါတအိၣ်ဟဲန့ၣ် နဟးဃုမါတဘၣ် နဟးမၤဝဲမါလီၤဒီး အဝဲဒၣ်လၢ အဝဲဒၣ်နပှၤလံၣ်ဃၣ်န့ၣ်, အဃိန့ၣ် နမ့ၢ်က့ၤဆိကမိၣ်ကဒါန့ၣ် ပပှၤကညီဖိန့ၣ် we have a leader. ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသးလၢ leader ခိၣ်နၢ်သ့ၣ်တဖၣ်န့ၣ်န့ၣ် we cannot depend on them. ဘၣ်မနုၤအဃိသးလၢ ပဒိးသန့ၤသးလၢအဝဲသ့ၣ်တန့ၢ်နီတဖုဘၣ်လဲၣ်. ပကလဲၤဒိးသန့ၤလၢ BGF အီၤဒီး KNU တဲလၢပမ့ၢ်လဲၤမၤသကိးလၢ အဝဲဒၣ် BGF န့ၣ် BGF မၤန့ၢ်ပယီၤတၢ်ဖံးတၢ်မၤ okay. ပကဒိးသန့ၤသးလၢ DKBA အီၤဒီး အိ DKBA တကပၤန့ၣ်န့ၣ် မၤန့ၢ်ဒုၣ်ဒါတၢ်ဖံးတၢ်မၤ okay. ပကဟဲက့ၤဒိးသန့ၤသးလၢ KNU အီၤဒီး KNU တြီဆၢပှၤတန့ၢ် တဖုဖုမးတြီဆၢကမျၢၢ်တန့ၢ်ဘၣ်. So what is the point to have a leader? ဘၣ်မနုၤ လၢတၢ်ဂ့ၢ်မနုၤလဲၣ် မ့ၢ်အဝဲဒီသဒၢဘၣ် တန့ၢ်နီတမံၤမံၤ ပဘၣ်ပအိၣ်ဒီးပခိၣ်ပနၢ်လၢတၢ်ဂ့ၢ်မတၤဒ်လဲၣ်. အဃိန့ၣ် ခဲကဲန့ၣ် လၢသုးခိၣ်ဒးဘီဖိ တမ့ၢ်ဒးဘီလၢသုးက့ဃုတဂၤဘၣ်, သုးခိၣ်ဒးဘီဖိလၢ KTLA တဂၤန့ၣ် အက့ၤလီၤလၢယိၤကီၢ်ပူၤ, အက့ၤလီၤလၢယိၤကီၢ်ပူၤန့ၣ် ယိၤသုးဖီၣ်ချုးဝဲ, ယိၤသုးဖီၣ်ချုးဝဲဒၣ်ဝံၤန့ၣ် KNU ခိၣ်နၢ်လဲၤဃ့ဝဲဒၣ်. အဘၣ်လဲၣ်န့ၣ် ဖဲန့ၣ် သုးက့လွံၢ်န့ၣ် KNU ခိၣ်နၢ်န့ၣ် အဝဲရ့လိာ်သးလၢ ယိၤသုးန့ၣ်မး, လဲၤဃ့က့ၤဝဲဒၣ်, လဲၤဃ့ဒၣ်န့ၣ် ယိၤအါက့ၤလၢအစုပူၤ, တုၤလၢမုၢ်မဆါတနံၤညါအံၤန့ၣ် ဒးဘီဖိန့ၣ် အအိၣ်ဖဲလဲၣ် အသံဧါ အအိၣ်ဧါ ပှၤတသ့ၣ်ညါနီတဂၤဘၣ်. လၢယိၤကီၢ်ယိၤစုပူၤတအိၣ်လၢၤဒီး အဝဲက့ၤအိၣ်က့ၤဝဲဒၣ်လၢ အဝဲဒၣ် KNU စုပူၤလံဒီး နမ့ၢ်ဘၣ်တဲအဝဲသ့ၣ်အါထီၣ်ကိာ်ပူၤ human rights န့ၣ် they don't even know the meaning of the human rights. ထဲထဲသုလဲၤဝဲလၢတုၤလၢသုးက့တၢတုၤလၢသုး, သုလဲၤဝဲလၢသုးက့တၢတုၤလၢသုးက့နွံနီၤ, ပှၤသုးဖိလၢအကျိတပၣ်ဘၣ်လဲၤလီၤလၢကမျၢၢ်ကျါတဂၤတဘူၣ်ဘၣ်. အဘၣ်လဲၣ်, အတၢ်ကမၣ်ဝဲသ့ၣ်ညါဝဲဒၣ် သးကိၢ်ဝဲကမျၢၢ်ကတီၢ်, ကတီၢ်ဖှိၣ်ဝဲသ့ၣ်, ဘၣ်လဲၤလီၤလၢဖှဲၣ်စံတကးန့ၣ်ဘၣ်န့ၣ် ဘၣ်လဲၤလၢကျိ, ပှၤတ့ၢ်ကျိတဘူၣ်ဘၣ်, ဘၣ်ဟးဝံလၢကျိ. အခီပညီန့ၣ် အဝဲသ့ၣ်တၢ်ဖံးတၢ်မၤလၢဖီၣ်ထီၣ်စုကဝဲၤန့ၣ် တမ့ၢ်ဒီသဒၢကမျၢၢ်ဘၣ်, မၤပျံၤကမျၢၢ်. တဘျီအံၤဒုးကမျၢၢ်မ့ၢ်တဆၢထၢၣ်ဘၣ်ဒီးကွၢ်လၢအဝဲသ့ၣ်ကစၢ်လီၤ. တၢ်ဒုးတၢ်ယၤမုၢ်မဆါတနံၤညါအံၤ, တၢ်ဖံးတၢ်မၤမုၢ်မဆါတနံၤညါအံၤ, တၢ်ပၢၢ်ဆၢဆၢကတီၢ်ခဲခဲအံၤ ကမျၢၢ်မ့ၢ်တဆၢထၢၣ်ဒံးဘၣ်န့ၣ် ခဲဆူညါ 3 နံၣ်န့ၣ် ပှၤကညီမးန့ၣ် ပှၤတသ့ၣ်ညါလၢပှၤကညီဘၣ် အိၣ်ခိးကွၢ်ပၠး. အဃိန့ၣ် ဘၣ်ဃးဒီးလၢတၢ်မၤသံတၢ်မၤဝီ နတဲဒၣ်ဝဲမၤသံနၤန့ၣ် အတလိၣ်နီၢ်ဆိလၢ အဝဲဒၣ်ကလဲၣ် ပှၤမၤသံနၤဘၣ်. ကီၢ်ရ့ၣ်ခိၣ်ကီၢ်ဆၣ်ခိၣ်တဒူၣ်န့ၣ် ဟ့ၣ်လီၤပာ် အပှၤသုးဖိ တၢ်စိတၢ်ကမီၤ အလၢထီၣ်ပှဲၤထီၣ်လဲၣ်လံ. နမ့ၢ်ဘၣ်သးသ့ၣ်ညါဟဲက့ၤ သ့ၣ်ညါအါနမးနၤဒံး တလိၣ်က့ၤဘၣ် စကဲမူသ့ၣ်ညါတၢ်အါနမးသုဒံး. တၢ်လၢသုသ့ၣ်ညါန့ၣ် စှၤနမးစကဲမူကိးခါဒံးလီၤ. နဟါ မ့ၢ်ဘၣ်သးသ့ၣ်ညါဟဲက့ၤ ပှၤကညီကဲသိးသုန့ၣ်မး နသုအိၣ်သုမှဲကၢခိၣ်မး သုမှဲကၢခိၣ်တၢ်ဂ့ၢ်မးသုတသ့ၣ်ညါဘၣ်. လၢသုကလဲၤသ့ၣ်ညါလၢကီၢ်သူလ့ၤဒီတဘ့ၣ်န့ၣ် ဆိကမိၣ်တဂ့ၤ. အအံၤခဲခဲအံၤ that's correct. အဝဲဒၣ်ခဲခဲအံၤလၢယိၤကီၢ်န့ၣ် ခဲခဲအံၤန့ၣ် တၢ်လၢပယီၤန့ၣ် အမၤတၢ်မၤတၢ်တဲအါ အ့ၣ်အါဆံၣ်အါဒံးဧါ, လဲၤတီၣ်ထီၣ်တၢ်မၤန့ၣ် ယိၤစံးဝဲဒၣ် Are you Karen or Bamar? ပှၤမ့ၢ်တဲလၢ Karen န့ၣ် ပှၤဟံးဝဲ, ပှၤမ့ၢ်ဟဲလၢ Bamar အထံဘၣ် အဘၣ်လီၤ. ပယီၤန့ၣ် အမၤတၢ်မၤတၢ်တဲအါပိာ်အါတၢ်ပ့ၤပိာ်ဒံးဧါ. အဃိသတးန့ၣ် ခဲခဲအံၤန့ၣ် အဝဲဒၣ်ပှၤတကိးပှၤကညီဖိလၢ Bamar လၢၤဘၣ်, ပှၤကိးလၢကီၢ်သူလ့ၤလီၤ. ယိၤကိးဂၤဒဲးကိးလၢကီၢ်သူလ့ၤလီၤ. အဘၣ်လဲၣ်, KNU ဆီအိၣ်ဆီလီၤအသးနံၣ် 70 ဘျဲၣ်, အပှၤကလုာ်န့ၣ် ဘၣ်တၢ်သ့ၣ်ညါအီၤလၢ ပှၤကီၢ်ပယီၤဖိမးမးလီၤ, ပှၤတသ့ၣ်ညါလၢကီၢ်သူလ့ၤဖိနီတဘျီဘျီဘၣ်. KTLA အိၣ်ဖျဲၣ်ထီၣ် 4 နံၣ်အတီၢ်ပူၤန့ၣ် ပှၤကညီဖိဘၣ်တၢ်သ့ၣ်မၤပျုၢ်က့ၤအီၤလၢ ပှၤကညီဖိတကးဒံးဘၣ်န့ၣ် လၢကီၢ်သူလ့ၤဖိန့ၣ်, အန့ၣ် KTLA န့ၣ် အကံၢ်အစီအိၣ်ထဲလံလဲၣ်, တၢ် 4 နံၣ်အတီၢ်ပူၤန့ၣ်, အမၤဖျါထီၣ်အပှၤကလုာ်အပတီၢ်တုၤဖဲလဲၣ် 4 နံၣ်အတီၢ်ပူၤန့ၣ်, အန့ၣ်မးန့ၣ် တဒုးဒံးပယီၤဒံးဘၣ်နီၤ, တဒုးပယီၤဒံးဘၣ်. အဘၣ်လဲၣ်လဲၤခးလီၤပှၤညီဘၣ်တအဲၣ်, ခီဖျိလၢလဲၤတၢ်မ့ၢ်တၢ်တီအဃိန့ၣ် ပှၤသးဟ့ဝဲ, ပှၤတကးဝဲသ့ၣ်ဘၣ်. အဘၣ်လီၤ. ပှၤသးကိၢ်လၢတၢ်ပၢၢ်ဆၢကဝံၤ, ပှၤသးကိၢ်ဝဲဒၣ်လၢအဝဲဒၣ်ထံကီၢ်တၢ်သဘျ့ကန့ၢ်, အဃိသတးန့ၣ် ဘၣ်သူၣ်ဟ့သးဟ့ဝဲသ့ၣ်. အဃိန့ၣ် ယအဲၣ်ဒိးတဲသု, အအံၤ, နမ့ၢ်ဝဲ KTLA အိၣ် KTLA ဘၣ်တၢ်ဆီၣ်ထွဲမၤစၢၤအီၤလၢကမျၢၢ်ဒီဒူၣ်ဒီထၢ ဒ်သိးဒီး KNU မး ခါဆူညါ 3 နံၣ် 4 နံၣ် 5 နံၣ်န့ၣ် we have our own land လၢတလံ 77 နံၣ်အပှၤကလုာ်အတၢ်မၤနီၣ်တခါတအိၣ်, ကဲဒိၣ်ထီၣ်ကနဲၣ်ခိၣ်နၢ်, ကမျၢၢ်အီၤဒုးဖှီၣ်သံယာ်ဂီၤ တအီၣ်ဘၣ်အီဘၣ် ဟးမံလၢပှၢ်ပူၤပှၢ်ကျါ ဘၣ်ထီၣ်ကၠိလၢပှၢ်ကျါ, ဟူၣ် နကတဲလၢ နမၤတၢ်လၢနပှၤကလုာ်အဂီၢ် နတဲမ့ၢ်ဘူၣ်န့ၣ် နအီသံလီၤနသးလၢအဝဲဒၣ် သုးမွဲကၢၢ်ခိၣ်ဒီးနမၢအပၢနၤလၢထၢၣ်ရၢၢ်ပူၤဒီးထိၣ်ထွံလီၤနၤန့ၣ်မးသး အန့ၣ်မးန့ၣ် KTLA န့ၣ် ပှၤတဟ့ၣ်လီၤတၢ်ခွဲးတၢ်ယာ်လၢခးတၢ်ဒၢတၢ်ဘၣ်. ပှၤဟးလူၤမၤဟးဂူာ်ဟးဂီၤ, ပှၤဟးလူၤတီၣ်ထဲဖးအီၤလၢယိၤကီၢ်ပူၤ, ပှၤလူၤတီၣ်ထဲဖးလၢထံချၢကီၢ်ချၢ, ပှၤလူၤတီၣ်ထဲဖးလၢထံလီၢ်ကီၢ်ပူၤ, တကးဘၣ်ကူၣ်သံကူၣ်ဟးဂီၤကူၣ်ဟးမၢ်, ပှၤတဲပျံၤအမျိုးမျိုး ကမၤတၢ်ပှဲၤမံၤလဲၣ် တမၤဘၣ်လၢသဘျ့နီတထံၣ်ဘၣ်. ကနဲလၢဘၣ်ဟးကွၢ်ခိၣ်ကွၢ်ဃၢၤဘၣ်ပျံၤတၢ်န့ၣ်, အန့ၣ်တမီၢ်န့ၣ်န့ၣ် 4 နံၣ်အတီၢ်ပူၤန့ၣ် အဝဲသ့ၣ်မၤဝဲဒၣ်န့ၣ်ထဲထဲအံၤန့ၣ် နဘၣ်သ့ၣ်ညါလၢအကံၢ်အကီအိၣ်ဖးဆါလံသၢ ဒီးထံဂၤကီၢ်ဂၤနာ်က့သ့ၣ်ညါအဝဲသ့ၣ်ဒီဒူၣ်လံမၢ်. လၢညါခါ KTLA တအိၣ်ဒံးဘၣ်ခါန့ၣ် မတၤတဂၤသ့ၣ်ညါကီၢ်သူလ့ၤလဲၣ်. မတၤတဂၤမ့ၢ်န့ၣ် What you are saying is not what God wants. မတၤဒ်လဲၣ်, တၢ်အံၤန့ၣ် ပှၤတတဲတၢ်သးခုကစီၣ်ဘၣ်, နဝါ နဘၣ်သးတဲတၢ်သးခုကစီၣ်ဧါ, က့ၤတဲလၢတၢ်သးခုကစီၣ်လၢ ကစၢ်ယွၤဒီးတဘၣ်သးဝဲဘၣ်လီၤ ပတဲဒၣ်, ဟဲအိၣ်ဖျဲၣ်လီၤပှၤ ဟဲတ့လီၤပှၤလၢဟီၣ်ခိၣ်ချၢအံၤ, အဝဲမၢပတဲဒၣ်တမ့ၢ်ဧါ. အတဲပှၤလၢဟးမၤသံတၢ်တဂ့ၤတမ့ၢ်ဧါ, ပတဟးမၤသံတၢ်ဘၣ်ဝဲဒၣ်. ပတဟးမၤသံတၢ်ဘၣ်. တၢ်လၢပှၤန့ၣ်မး ပမၤမူထီၣ်က့ၤတၢ် နသ့ၣ်ညါ. အအံၤ သုးခိၣ်တဂၤအံၤ ဂၢၤသး သုးအဝဲဒၣ်သုးက့သၢဂၢၤသး, သုးရ့ၣ်ခွံဂၢၤသးခိၣ်ခံ, အမံၤလၢအဝဲဒၣ်ဖးဝါတိ, ပှၤအံၤ ပှၤ Facebook ပာ်လီၤဝဲဒၣ်လၢအ respect ဝဲဒၣ်မး, ခိၣ်နၢ်လၢအဲၣ်ဘၢဖိအဲၣ်ဘၢမါ, ခိၣ်နၢ်လၢအမါအိၣ်လံတကံဖိဆံး, စံၣ်ကၠီၤဝဲပိာ်မုၣ်ဖိသၣ်မုၣ်တဂၤလၢယိၤကီၢ်အပူၤ, နကဘၣ်လဲၤပာ်ဒိၣ်ပာ်ထီလၢကျဲမတၤတဘိလဲၣ်. အတၢ်အဝဲသ့ၣ်တၢ်အိၣ်မူဒ်သိးမး အဲၣ်ဘၢဖိအဲၣ်ဘၢမါ အဃိသတးန့ၣ် preach လိာ်သးဝဲဒၣ်န့ၣ်, အအံၤ အဝဲဒၣ်သုး အဝဲဒၣ်ဟဂၢၤသးခိၣ်ခံတဂၤအံၤ, ဒီး KT အဝဲဒၣ် ကီၢ်သူလ့ၤအပူၤန့ၣ် အိၣ်လၢ constitution democracy မ့ၢ်ယါ, ကမျၢၢ်မ့ၢ်အဲၣ်ဘၢဖိအဲၣ်ဘၢမါဟီဒုးဘၣ်တၢ်ကမၣ် သုအီၣ်လီၤ, ပှၤမ့ၢ်ဟးဟံၣ်ပှၤဖိပှၤဝၤဟီဒုးဘၣ်တၢ်ကမၣ် သုအီၣ်လီၤ, လၢသုအဲၣ်ဘၢဖိသုအဲၣ်ဘၢမါတကးဒံးဘၣ် သုအိၣ်လၢသုမါဖိသၣ်တဒူၣ်န့ၣ် ယတထံၣ်ဘၣ်လဲၤအီၣ်လီၤသုနီတဂၤ. အဃိန့ၣ် everybody ဟါ leader above the law ဒီးအဝဲဒၣ် population under the law ဒုး အဝဲဒၣ်သုက့ၤဆိကမိၣ်ပၠးစၢၤဝဲသု, ဖဲလဲၣ်သု democracy fight for next 1000 year န့ၣ် nothing gonna happen. အအံၤနီၤ အံၤဝဲ Facebook ကွဲးလီၤဝဲဒၣ်, အဝဲဒၣ်မ့ၢ် true leader ဖဲလဲၣ်, တၢ်လၢ true leader န့ၣ် ကဘၣ်တီဒီးအဖိအမါ, မါတဂၤနတီတမ့ၢ်တန့ၢ်ဘၣ်န့ၣ် နကလဲၤတီလၢနပှၤကလုာ်ဒီတကလုာ် နတီတသ့ဘၣ်. တၢ်မၤဟးတ့ၢ်လၢ်, ဒီးတၢ်မၤဟးတ့ၢ်အလူၤယိမး တၢ်မၤဟး, တၢ်မၤဟးတ့ၢ်အါတလ့ ပိာ်ဘံၣ်အါထီၣ်သူဒိၣ်သွါ ပျ့ၣ်လိာ်ယဲဒဲး, စကစ ဆိုရင် ဘာမှ လုပ်မရဲဘူး ဒါက ပိာ်ဟၢဝဲဒၣ် တၢ်မၤဟးတ့ၢ်အဆင့်အတန်း, တၢ်မၤဟးတ့ၢ်အကြောင်းပြောရမယ်ဆိုရင် ကိုယ့်ကိုယ်ကို ရှက်တယ် သိလား, ဘာဖြစ်လို့လဲ, သူများကို ဟိုမှာ ဘာလဲ PCR မကောင်းဘူး, DKBA မကောင်းဘူး, ဘာလဲ BGF မကောင်းဘူးတဲ့ လက်ပြော သူတို့ကျတော့ ဘာမှမတိုက်တဲ့အပြင် ပြည်သူတွေကို လိုက်ပြီးတော့ ခြိမ်းခြောက်နော်, သုးက့တၢန့ၣ် အတလဲၤဆ့ဆီလၢပှၤသးပှၢ် ပှၤပိာ်ခွါဘၣ်, ပှၤသးစၢ်ဘၣ်, လဲၤဆ့ဆီလၢပှၤမုၢ်ပှၢ်တဒူၣ်န့ၣ် အဝဲသ့ၣ်ဟးဆ့ဆီဝဲဒၣ်. See if I'm a good person when you tell me bad thing. I don't even tell you anything. I'm only reply what you write, okay? I don't care you are a good person or not a good person. I don't care I'm bad or not bad. Okay? I'm not comparing myself to anybody. Understand? If you are good, stay on your lane. If you think I'm the bad person, stop commenting on my lives. Be on your lane, be on yourself. Understand? Huh? နမ့ၢ်သ့ၣ်ညါလၢနမ့ၢ်ပာ်သးလၢနကဲပှၤဂ့ၤပှၤဝါန့ၣ် နတလိၣ်ဟဲလၢပှၤအၢပှၤသီကျါဘၣ်. ဝဲဒၣ်ပှၤန့ၣ် ပတတဲလိာ်သးလၢပဂ့ၤဘၣ်, ပတဲလိာ်သးလၢပအၢဘၣ်. This is my life. ယတၢ်အိၣ်မူလၢယကစၢ် အဲၣ်မၠးထူဧါ, အဲၣ်မၠးထူန့ၣ် ပှၤပျီကဒါအတၢ်လီၢ် တအိၣ်ဘၣ်ဖဲလၢတၢ်လီၢ်ဖဲလၢအူကြ့ၢ်ခံလၢၤဘၣ်, ဝဲလဲၤပျီ ဝဲလဲၤပျီကဒါက့ၤအတၢ်လီၢ်လၢဃၣ်ဃၢၤတဆီ. ပဝဲဒၣ်ပှၤန့ၣ် ပတအဲၣ်ဘၢဖိအဲၣ်ဘၢဝၤဘၣ်. ပှၤကညီလၢတဲလၢကအဲၣ်ဘၢဖိအဲၣ်ဘၢဝၤတဒူၣ်န့ၣ် အခီပညီန့ၣ် အမနုၤလိာ်စ့ၣ်ယၤအီၤလီၤ. အဘၣ်လဲၣ် အဲၣ်ဒိးထံၣ်လၢပှၤတဲဟၢ ယအၢယသီယကဲ ပှၤတပိာ်ကျိၤပှၤတပိာ်ကျဲဘၣ်. လၢနၤန့ၣ် ပှၤပအိၣ်လၢပှၤဖိပှၤဝၤလံတကံန့ၣ် နဟးကိးပှၤညီ phone, ပှၤမ့ၢ်တဖီၣ်န phone ဘၣ်န့ၣ် ဟးတဲညီ I love you, ပှၤဟဲဆှၢန့ၢ်ယၤဒီဒူၣ်ဒီထၢန Facebook အခံန့ၣ် နီၢ်လါစိမးန့ၣ် နလဲၤတဲဒ်လၢ I love you ဒီး နဆိကမိၣ်ဝဲ, ပှၤအိၣ်လၢပှၤဖိပှၤဝၤ ပှၤတဲနၤမးန့ၣ် နကနၣ်နမုာ်ဘၣ်. အန့ၣ်ကီၢ်သူလ့ၤ correction တဂၤန့ၣ်, နလဲၤဆှၢန့ၢ်ပှၤညီ I love you မတၤဒု baby ပှၤတဲနၤ ပှၤအိၣ်လၢပှၤဝၤကိးညီ phone တဂ့ၤနာ်က့န့ၣ်, အဝဲဒၣ်န I know how to speak English better than you နီၤ. ထွံၣ်ဘျီၣ်မဲာ်, ဟးလူၤဃုစးအဲၣ်ပှၤဖိအမါဘၣ်ဒၣ်ဘၣ်ဒၣ်နဟါ, ပှၤတလီကီနၤဘၣ်, ပှၤမ့ၢ်လီကီနၤ ပှၤဟံးနၤလၢထွဲလံ, ပှၤတလီကီနၤဘၣ်အဃိန့ၣ် ပှၤတၢၢ်ဝဲနၤ နသ့ၣ်ညါ. နတလိၣ်ဟဲ comment လီၤတၢ်တဖျၢၣ်ဝဲလီၤဘၣ်. ပှၤကညီကဲသိးဒီးနၤန့ၣ် နီၢ်ဆၣ်ထူမး, အမ့ၢ်အဲၣ်နၤန့ၣ် ကအဲၣ်ဒံးအလံၣ်မ့ၢ်အိၣ်န့ၣ်ဘၣ်လီၤ. နမဲာ်သၣ်လီၤဂာ်ဒ်သိးပှၤလံၣ်ဃၣ်န့ၣ်. ဘာတွေပြောနေတာလဲ။ ကရင်ပြောနေတယ်လေ။ ကရင်ပြောနေတယ်လေ။ နားလည် နားမလည်ဘူးလား။ အီ ယကပျးသုပှၤတဂၤန့ၣ် ယတဲလၢဘၣ်မနုၤဃိသးလၢယကိးလၢပှၤလံၣ်ဃၣ်လဲၣ်န့ၣ် ယကပျးသုအတၢ်ဂီၤမး. အယကဲပှၤတဂၤအံၤမး နသုကွၢ်ဝဲအမဲာ်သၣ်တလီၤဂာ်ပှၤလံၣ်ဃၣ်အီၤ. ပှၤတဂၤအံၤလီၤ. အဝဲဒၣ်အ Facebook တၢ်တဖျၢၣ်န့ၣ်န့ၣ် တၢ်တဂၤအံၤ အဝဲဒၣ်ကီၢ်သူလ့ၤ correction အဝဲကဲတၢ်တဂၤအံၤမး, ကၠီမူရၤအသကိးမး, နကွၢ်အမဲာ်သၣ်တလီၤဂာ်ပှၤလံၣ်ဃၣ်ယၤ, လီၤဂာ်မး, ပှၤလံၣ်မးဂ့ၤဒံးဒီး, ပှၤအိၣ်ဖျဲၣ်ပှၤဖိသီသီခါ, ပှၤအိၣ်ဖျဲၣ်ပှၤဖိသီသီ ပှၤဆးပၠးပှၤလံၣ်လၢလုၢ်ပှဲၤပှဲၤမးန့ၣ် ဂ့ၤနမးအံၤဒံးဒီး အအံၤ, အဝဲဒၣ်ကီၢ်သူလ့ၤ correction န့ၣ် ပှၤတဂၤအံၤလီၤအံၤ, အမဲာ်သၣ်န့ၣ် ကွၢ်ဝဲဒ်, မ့ၢ် homeless ဧါ, မ့ၢ်အဟံၣ်တအိၣ်ဘၣ်ခီဧါ, မ့ၢ်မတၤဒ်လဲၣ်သ့ၣ်ညါဘၣ်, အဝဲ နကဟံးဧါ, နမ့ၢ်ဟံးနဘၣ်လဲၤပျဲၢ်မဲာ်သၣ်ဃါဃ့. အဝဲဒၣ်အလီၤဂာ်ယဲ နမ့ၢ်, ပှၤကညီ, ပှၤကညီယဲအံၤဝဲ, ပှၤမ့ၢ်မၤ Halloween လၢလါ October ခဲကနံၣ်န့ၣ် နတလိၣ်လဲၤငါ Halloween လၢအဝဲဒၣ်လၢၤဘၣ်, နလဲၤငါအီၤန့ၣ်လီၤ, နလဲၤငါအီၤန့ၣ် အဝဲ ဆၢထၢၣ်ညါဖဲဟံၣ်မဲာ်ညါ မတၤမးထဲ, မတၤမးတဟဲမၤဘူးန့ၣ်လီၤ. အလီၤဂာ်လၢ, အလီၤဂာ်တနါပၢၢ်ဒ်သိးဒီးလၢပှၤအိၣ်လၢကျဲကပၤဃံအီၣ်တၢ်တဒူၣ်န့ၣ်ဒီး ကဲသိးတအီလုၢ်ထံအီလုၢ်နိဘၣ်ဒူၣ်န့ၣ် မဲာ်သၣ်ဒီး, နမ့ၢ်ထိၣ်လၢ ပှၤလံၣ်မးပှၤလံၣ်ဂ့ၤဒီးလီၤ နမၤဘၣ်ဝဲလဲၣ်. တၢ်တဂၤအံၤန့ၣ် Facebook သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်ညါ, Facebook လၢအခီၣ်တူာ်န့ၣ် အါတက့ၢ်အတၢ်လီၤ. အဘၣ်ဟး comment လီၤတၢ်မး, မ့မ့ၢ်လၢအကစၢ်မဲာ်သၣ်ဒ်ပျး နမဲာ်သၣ်ကဲနဟးပျးဘူၣ်ဝဲ နဟးပျးနဟးတဲလီၤညီ တဲဆၢနတၢ်နီတဂၤဝဲလဲၣ်. အဃိသတးန့ၣ် ဘၣ်ဟးမၤ Facebook အခီၣ်တူာ်ဟးပာ်လီၤဖုဘီအဂီၢ်, ဖုဘီသ့ၣ်ခးကၢ်ဒံးတဲနၤ ကွၢ်ဖဲနကတဲလီၤယတဲနၤ, ယၤန့ၣ် ပှၤ ယဟး ယမ့ၢ်ဟးဂီၤန့ၣ် သုတဲယၤတမီၢ်အံၤန့ၣ် ယဟးဂီၤဖးယံာ်လံ. ယၤန့ၣ် ယမ့ၢ်ပျံၤသုတၢ်ဆ့ဆီၣ်မူၣ်န့ၣ် ယသံလၢထုးလံ. နၢ်ဟူဧါ. ကဲသိးနသုဒုန့ၣ် ကွၢ်ဖဲသုကတဲယၤ သုကတဲအၢတဲသီယၤ, ယသုတဲဟးဂီၤယၤ ကွၢ်ဖဲသုကတဲလီၤ. ခီဖျိလၢယစ့ၢ်ကီးသုဘူၣ်န့ၣ်မး, ယကဲပှၤဒ်လဲၣ်န့ၣ်သုသ့ၣ်ညါလီၤ. ကဲသိးဒီးတၢ်ဖံးတၢ်မၤလၢယမၤမုၢ်မဆါတနံၤညါအံၤန့ၣ်, ယဆၢထၢၣ်န့ၢ်လၢမုၢ်မဆါတနံၤညါအံၤန့ၣ်, ယစ့ၢ်ကီးနသုဘူၣ်ဒီတကရူၢ်အဃိန့ၣ် ယဆၢထၢၣ် နၢ်ပၢၢ်ဧါ. နသုကတဲယၤနာ်က့တလီၤပှီၢ်ဘၣ်, သုကဟးလူၤ edit ထီၣ်မတၤဒ်နာ်က့ ယတလီၤပှီၢ်, သုကမၤဖဲသုကမၤ ယပျဲသု free လီၤ, ကွၢ်လၢသုမၤကဲ. အန့ၣ်မးန့ၣ် သုမၤယၤတနၢၤဒံးဘၣ်, ယတဲနၤ. တလိၣ်ဟဲ comment လီၤတၢ်တဖျၢၣ်လီၤလီၤဘၣ်. အဃိန့ၣ် တဟါညါအံၤန့ၣ် ယအဲၣ်ဒိးဟဲတဲဖျါဝဲဒၣ်ဘၣ်ဃးဒီးလၢ ဟဲရံၤတၢ်ဂ့ၢ်တၢ်ကျိၤန့ၣ် ပှၤကလဲၤဒိဝဲဒၣ်စၢ်လါဒ်လဲၣ်န့ၣ် ယဟဲကဲဆိဝဲဒၣ် director ခံခါတခါခီဒ်န့ၣ် ယဟဲထီၣ်ပၠးက့ၤဝဲဒၣ်နသုဘၣ်ဃးဒီးလၢခိၣ်နၢ်လၢထံလီၢ်ကီၢ်ပူၤန့ၣ် what is the human rights န့ၣ် they don't care, they don't understand either. ဘၣ်ဒ်န့ၣ်န့ၣ် တၢ်လၢကမျၢၢ်တၢ်ခွဲးတၢ်ယာ်ကမျၢၢ်ဘၣ်မၤန့ၣ် အဝဲသ့ၣ်တပျဲဝဲဒၣ်နီတမံၤမံၤဘၣ်. အဃိသတးန့ၣ် ယအဲၣ်ဒိးတဲသုလၢတၢ်ဟဲတဲတၢ်တဟါညါအံၤန့ၣ် သုမ့ၢ်တနာ်ယၤဘၣ်န့ၣ် တၢ်လၢကကဲထီၣ်အသး တခါဂ့ၤတခါဂ့ၤန့ၣ် ကကဲထီၣ်အသးဒ်သိးဒီးလၢယစီမံကိန်းလီၤ. အဘၣ်လဲၣ်န့ၣ် ယသ့ၣ်ညါပာ်လံမး. အဃိန့ၣ် နၤလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ် ယွၤဆိၣ်ဂ့ၤသုကိးဂၤဒဲး, ဒီးပကဟဲ update ဒၣ်တၢ်ဂ့ၢ်တၢ်ကျိၤလၢခံ, ဒီးပကတဲစ့ၢ်ကီး မ့မ့ၢ်လၢဖၣ်ပူၣ်တၢ်ဒီးတၢ်ဂ့ၢ်တၢ်ကျိၤဒ်တအဲၣ်ဒိးတဲဘၣ်. အဘၣ်လဲၣ်န့ၣ် တမ့ၢ်တၢ်သးမုာ်လၢပဂီၢ်ဘၣ်. ဒီးပှၤသုးမုၢ်သံၣ်ဘိနာ်က့န့ၣ် အိၣ်ဒံးလၢတၢ်မဲာ်ညါဒံး, ဒီးဖဲအဝဲသ့ၣ်တၢ်ဂံၢ်တၢ်ဘါအိၣ်ဒီးအဝဲသ့ၣ်ဒုး အဝဲသ့ၣ်မၤတၢ်လီၤ, ဒီးဆှၢန့ၢ်အဝဲသ့ၣ်တၢ်ထုကဖၣ် ကီၢ်ဆၢဖှိၣ်အီၤဒီး အဝဲသ့ၣ်တနၢ်ပၢၢ်ဘၣ် independent တနၢ်ပၢၢ်ဘၣ် သ့ၣ်ညါလၢကဘၣ်ဒုးန့ၢ်က့ၤအထံအကီၢ်လီၤ. အဃိသတးန့ၣ် အဝဲသ့ၣ်ဒုးဝဲဒၣ်လၢအဂ့ၤကတၢၢ်လီၤ. ယၤန့ၣ် ယထံၣ်ပှၤညီလၢ evil နီတမံၤမံၤဘၣ်. ယၤန့ၣ် ယ go straight မၤအီၤမၤ lane လီၤ. ယကျဲလၢယလဲၤ ယလဲၤပိာ်လိၤလိၤလီၤ. ယတလဲၤယီၢ်လၢပှၤကျဲဘၣ်. အဘၣ်လဲၣ်န့ၣ် ပှၤမ့ၢ်တဲာ်ယၤမ့ၢ်ဂ့ၤန့ၣ် ကဲထီၣ်ယတၢ်ကမၣ်, ယမ့ၢ်တဲာ်ပှၤညီကဲထီၣ်ယတၢ်ကမၣ်အဃိန့ၣ်, တၢ်သးယလဲၤလၢယကစၢ် lane လိၤလိၤလီၤ. ယနီၢ်ယကါန့ၣ်လိၤလိၤလီၤ. သုမ့ၢ်ဟဲလၢယမဲာ်ညါဒီး ယမ့ၢ်တဲာ်သုဒုးသုတၢ်ကမၣ်လီၤ. အဝဲတၢ်တခါန့ၣ်န့ၣ် ထီဘိန့ၣ် ယအိၣ်လၢယဝဲဒၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ, အဝဲဒၣ် ဟဲတဲသုတၢ်ပှဲၤအံၤလီၤ. ယွၤဆိၣ်ဂ့ၤသု တၢ်ဘျုးကိးဂၤဒဲး.